တၢ်တဲဝဲလၢ မိၤဆိဖးယီၤပှၤဒီးဖါစၢ်န့ၣ် ဟဲက့ၤထီၣ်ဝဲတုၤလၢဟံၣ်အဃိဒီး ပတဲဝံၤလံ, ဖါစၢ်န့ၣ်အဖိအိၣ်နီၤ. ဒ်သိးယတဲဒ်န့ၣ်နီၤ အဖိခွါတဂၤန့ၣ် ကိးဝဲမံၤလၢကၠီၤလၢ်ချၢ, ကၠီၤလၢ်ချၢဒုးမ့ၢ်ကဒိၣ်ထီၣ်ဒီးကလဲၤတၢ်က့ၤတၢ်ဒ်သိးအပၢ်ယဲၢ်နီၤ. အဃိန့ၣ် နာ်က့အီၤဒုးဒီးတၢ်တဲဝဲလၢ ပတ အဝဲဒၣ်ပတဲယၤလဲၣ်နီၤ တၢ်လၢကၠီၤလၢ်ချၢတဂၤအံၤန့ၣ် အိၣ်ဖျဲၣ်သီလီၤဒီးဖဲန့ၣ်, ဒီးအပၢ်ဒီး မ့မ့ၢ်လၢဖးယီၤပှၤဒုးဒီး မၤအီၣ်ဝဲဃုာ်မၤအီၣ်ဝဲဘုန့ၣ်နီၤ ဖဲဃုတဘ့ၣ်ဃီနီၤ တၢ်ဖးယီၤပှၤဒုးဒီး အိၣ်ကစံၣ်အိၣ်ကစီၤဘၣ်က့ၤဝဲဒီးဖါစၢ်, ဒီးတယံာ်တမီၢ်ဘၣ်ဒီး အဝဲသ့ၣ်ပာ်လီၤသးလၢကလဲၤထီၣ်ကဒါက့ၤလၢ မုၢ်ထီၣ်ကစၢၢ်ကျါတကပၤ ဒီးကိးမုၢ်နံၤကိးမုၢ်နံၤန့ၣ်နီၤ ဖးယီၤပှၤဒီးဖါစၢ်န့ၣ် လဲၤမၤဝဲဃုာ်မၤဝဲသံၣ်နီၤ, လဲၤမၤဃုာ်မၤသံၣ်မၤဘုမၤဟုထိၣ်ဘုကျီနီၣ်ဒီးမၤဝဲကန့ၣ်တဆီတဆီနီၤ. အဃိန့ၣ်န့ၣ်ဒုး ဖးယီၤပှၤတဲဒၣ်ဒုး ပကဘၣ်မၤအီၣ်ဘုမၤအီၣ်ဃု မၤပာ်လၢလၢပှဲၤပှဲၤမး ဖါစၢ်ဧၢ တဲဒၣ်, မ့ၢ်ဂ့ၢ်ဒ်လဲၣ်ဒုး ပမ့ၢ်လဲၤကဒီးတၢ်တဘျီဒုးကယံာ် အဃိန့ၣ်န့ၣ်ဒီး ပကမၤအီၣ်လၢလၢလၢပှဲၤပှဲၤ, ဒီးပက လၢပကလဲၤဝံအီၣ်ကၠီအီၣ်အဂီၢ်, ဒီးအဝဲသ့ၣ်န့ၣ်နီၤ ဖဲဖဲတၢ်လီၢ်တဘူးတယံၤ ဖဲဖဲ သဝီဘူးအတံၢ်ဖဲဖဲန့ၣ်န့ၣ်, ပှၤဒူဖိပှၤသဝီဖိ သဝီခိၣ်သဝီနၢ်သ့ၣ်သ့ၣ်ညါသ့ၣ်ခိးဘၣ်ဝဲသ့ၣ်က့နီၤ. အဃိန့ၣ်န့ၣ်ဒီး ပှၤဟဲရ့လိာ်ဘၣ်ထွဲဒီးဖးယီၤပှၤ ဒီးဖါစၢ်သ့ၣ်ဒီးပှၤဟဲမၢအီၣ်တဘျီတခီၣ်က့နီၤ. အဃိန့ၣ်န့ၣ် သဝီအဘူးအယံၤဖဲဖဲန့ၣ်န့ၣ်န့ၣ် ပကတဲဒ်မးလၢတဘျီတခီၣ်ဒီး မ့ၢ်ဘီၣ်တိၢ်ဧါ မ့ၢ်လီၤအီၣ်တၢ်လၢသဝီပူၤသ့ၣ်ဒီး ပှၤဟဲကိးဝဲဖးယီၤပှၤ, ဖးယီၤပှၤမၤစၢၤဝဲဒီး ပှၤသ့ၣ်ညါအါထီၣ်က့လီၤ. အဃိန့ၣ်န့ၣ် ဖးယီၤပှၤဒီးဖါစၢ်ခံဂၤန့ၣ်န့ၣ် ကတဲာ်ကတီၤဝဲ ဘုဟုလၢက ပာ်န့ၢ်ဖါစၢ်ဖိအမါဒီးဖါစၢ်မံၤပှၢ်သ့ၣ်အဂီၢ်လၢတနံၣ်အဂီၢ်, ဒီးဖးယီၤပှၤဒီးဖါစၢ်န့ၣ် တဝဲလၢကလဲၤထီၣ်လၢကစၢၢ်ခိၣ်အဂီၢ်န့ၣ်နီၤ. အဝဲသ့ၣ်ဃုပှ့ၤပာ်ကျိချံပှၤသၣ်ဘျါအ့ၣ်ဧါ မ့ၢ်ဘျါအ့ၣ်ကမူၣ်ဧါ မ့ၢ်ပှၤချံဧါ ပှၤသၣ်န့ၣ်နီၤ ဒီဒူၣ်ညါ, တၢ်ဟးတဘျီတဘျီဖးယံာ်လီၤဒီး ဘၣ်ဆၣ်သနာ်က့ဒီပုၢ်ဒီဝဲၢ်သ့ၣ်နီၤ, ဖါစၢ်ဒီးဖးယီၤပှၤခံဂၤန့ၣ် လဲၤလၢဃုာ်ပူၤန့ၣ် တလဲၤအိၣ်တသီဟဲက့ၤတသီ လဲၤလၢဂီၤဟဲက့ၤလၢဟါဘၣ်. အဝဲသ့ၣ်ခံဂၤန့ၣ် ညီနုၢ်န့ၣ်နီၤ, လဲၤမံလၢဃုာ်ဒဲ, အါတက့ၢ်လၢဖးယီၤပှၤန့ၣ် မံလၢဃုာ်ဒဲအါတစဲး, ဒီးဖါစၢ်န့ၣ် အါတက့ၢ်က့ၤမံဝဲဒၣ်အဖိအမါနီၤ, တၢ်အဖိအမါသ့ၣ်နာ်က့ဒီး လိၣ်ဘၣ်တၢ်ကဟုကယာ်က့, ဖးယီၤပှၤဒီးအါတက့ၢ်လၢမံလၢဖါစၢ်ဒဲလီၤ. အကွၢ်ဖဲကဟုကယာ်က့ဝဲ ဖါစၢ်ဃုာ်ဒဲပူၤ, အဝဲဒၣ်ဃုာ်ပူၤ တၢ်ဖိတၢ်လံၤ တၢ်ဒိးတၢ်လၣ်တၢ်သူတၢ်ဘိသ့ၣ်န့ၣ် ဒီးဘၣ်တနၤန့ၣ်န့ၣ် ဘၣ်လၢဖါစၢ်န့ၣ်တအိၣ်ဘၣ်. အဃိန့ၣ် ဖးယီၤပှၤန့ၣ် မံဝဲလၢဃုာ်ဒဲတဂၤနီၤ. တၢ်တနၤန့ၣ် တၢ်လီၤဆီနၤ, အဝဲသ့ၣ်မၤဘုမၤဟုဆၢကတီၢ်လီၤနီၤ. ဘုန့ၣ်ဘၣ်လၢကဘၣ်ကိးဘူးထီၣ်ကန့ၣ်န့ၣ်န့ၣ်နီၤ, တၢ်ဂၢၢ်ထီၣ်သီ တၢ်ဂၢၢ်ထီၣ်ခါ အိၣ်ဝဲန့ၣ် ပကၠီထံလီၤတီၢ်ထဲထဲထဲ, တၢ်ခုၣ်မး တၢ်လီၤဝဲဝဲန့ၣ်န့ၣ်နီၤ. ဖါစၢ်အဒၢးအီၤဒုးအိၣ်ဘူးပၠးဒီး အဝဲကစၢၢ်ခီၣ်ထံး တၢ်ချံၣ်မး. အဃိန့ၣ်န့ၣ်န့ၣ်နီၤ ပှၤဒူဖိပှၤသဝီဖိသ့ၣ်ဒီး ဘၣ်လၢတဟဲဟးကြီလၢၤဘၣ်နီၤ, တၢ်ခုၣ်ဒီးကန့ၣ်လီၤ ပှၤဘၣ်က့ၤကူးဘုက့ၤကူးဟု, လၢညါကဒီးဒုးဒီး တၢ်တခုၣ်တဒိၣ်ဒံးဘၣ် ပှၤဟဲတုၤဖးညါ ပှၤဟဲရ့လိာ်မုာ်လိာ်န့ၣ်, ဖဲန့ၣ်ဖးယီၤပှၤအိၣ်ကနၣ်န့ၣ် လၢကစၢၢ်လိၤန့ၣ် လီၤဂာ်လၢပှၤဟဲက့ၤလီၤတဒူၣ်နၤ. ဖးယီၤပှၤကနၣ်အ့ဟ့ၣ် ကစၢၢ်တဆၢအံၤဒီး ယလဲၤယခီၣ်လီၢ်ယခီၣ်ကျဲလီၤဒီး ပှၤတအိၣ်နီတဂၤလဲၣ်. လီၤပှၤဟဲက့ၤလီၤတဒူၣ် ဖးယီၤပှၤကွၢ်ဝဲနီၤ, ကမ့ၢ်လီၤသးနူၤသီၣ်နါသီၣ်လါသၢ, တၢ်လဲၤတၢ်သးက့ၤတၢ်လၢခ့ပူၤပှၢ်ပူၤအါဒီး သးကမံမီၢ်ကပျီၢ်သီက့ၤလီၤနီၤ, အဝဲမံန့ၣ် ကနၣ်လီၤဝဲလၢပှၤဟဲက့ၤလီၤသီၣ်တဒူၣ်, တဘၣ်နီတမံၤဘၣ်, လၢအိၣ် အိၣ်မံနီၤ ကနၣ်တဆၢပလီၢ်ကွၢ်တၢ်ဟဲက့ၤသီၣ်ဒီးတခါနၤ. တဘျီလၢဖးယီၤပှၤဆိကမိၣ် သးမံဒီးသးနါသီၣ်လါသၢ တၢ်ပဖံးအီၣ်ပမၤအီၣ် လၢကစၢၢ်ကျါကလိကပၤယဲယဲအံၤဒီးကဲအံၤလီၤ. တဘၣ်နီတမံၤဘၣ်ဒီး အိၣ်ဝဲကန့ၣ်န့ၣ်, ကၠိလီၤဒီးမုၢ်ဝါထီၣ်က့ၤဒီး အဝဲဃီဒီးမၤကဲထီၣ်မ့ၣ်အူဒီးဒိၣ်ထီၣ်အီၣ်ဝဲထံချီ ဖီထီၣ်ဝဲမ့ၤ, ဖါစၢ်ဟဲဂီၤမး. ဖါစၢ်တဲဖးယီၤပှၤန့ၣ် အါ ဒိၣ်ခွါဧၢ, တဲဒၣ်မံတနၤညါတၢ်ဂၢၢ်မးတဲဝဲ, တၢ်ဆိကမိၣ်ဒီးနမံတဂၤယဲဒီး တၢ်ကချံၣ်နသး, တၢ်ကဂၢၢ်နသးက့, တၢ်ကဟဲဒီး မံတကိးဖဲဒဲဒီး ပကအူတကိးကလံၤကကိးညါဝဲကဲး. ဒီးဖးယီၤပှၤတဲအီၤဒီး နဟဲမံမး, နမံမ့ၢ်တမုာ်ဒီး နက့ၤမံလၢနဒၢးန့ၣ်နီၤ. ဘုဒုးဘူးကဘၣ်ကူးထီၣ်လံ, ဝဲဒုးဘူးကဘၣ်လဲၤကဒီးလံမး, ဖးယီၤပှၤတဲဖါစၢ်န့ၣ်. အဃိန့ၣ်န့ၣ်ဒီးနီၤ, ဖါစၢ်န့ၣ်ဒ်သိးလၢအဝဲဟဲဒီး ဒွးဒီးကမံလၢဒဲယ့ၣ်လီၤ. ခဲမံဒီးဖးယီၤပှၤမံတဂၤယ့ၣ်လီၤဒီးနီၤ, အဝဲညီနုၢ်ဒီးမံလၢအဒၢးမးဖါစၢ်န့ၣ်. အဃိန့ၣ်တၢ်တနၤန့ၣ် အဝဲမံဝဲဒီး ဖးယံာ်ပှၤလၢဒဲန့ၣ် အဃိန့ၣ်န့ၣ် အဝဲမံဝဲန့ၣ်န့ၣ်န့ၣ် ပကတဲက့ၤလၢ ဖးကၢ်အဖိခွါ ဒီးအမါ ဒီးအမံၤပှၢ်ခံဂၤအဂ့ၢ်, အဃိန့ၣ် ဖးကၢ်ဒုးတမံလၢၤဖဲဒၢးဖဲန့ၣ်ဘၣ်ဒီး ဖးကၢ်ကၠီထီၣ်ဒီးကျိတဝၢ်ဒီးလဲၤမံဝဲလၢ ဃုာ်ဒဲဒီးဖးယံာ်ပှၤန့ၣ် ဖဲန့ၣ်န့ၣ် လၢမုၢ်နၤန့ၣ် ထိၣ်တြၢဆီတြၢ ထိၣ်ကိးဆီကိးမးက့လီၤနၤ ဖဲဖးကၢ်ဟံၣ်န့ၣ်န့ၣ် အဟံၣ်ဒီးအဒဲန့ၣ်အီၤဒုး တမ့ၢ်ယံၤထဲန့ၣ်ဘၣ်နာ်က့န့ၣ်န့ၣ် ထိၣ်ကိးဆီကိးထွံၣ်မီၤတၢ်သ့ၣ်သီၣ်တတုၤဘၣ်, ဖးယံၤဖိညါ တၢ်လၢပှၤကစၢၢ်ခိၣ်ဖဲအီၣ်ဃုာ်ဒီးအဟံၣ်န့ၣ်, နကွၢ်မ့မ့ၢ်လၢကၠီလၢ်ချၢတဂၤဒုးဒီး အိၣ်ဖျဲၣ်အိၣ်လၢလၢ်လၢ တနံၣ်မးတအိၣ်ဒံးဘၣ်, ဟီၣ်ညါနီၤ, ဟီၣ်န့ၣ်တလီၤဂာ်လၢၤလၢ ဟီၣ်မုၢ်ဆ့ၣ်ဟီၣ်မုၢ်ဂီၤ ပဆါန့ၣ်ဘၣ် ဟီၣ်လီၤဂာ်လၢအပျံၤတၢ်ဖုးတၢ်ထံၣ်တၢ်တဂ့ၤတၢ်တဝါန့ၣ် ကၠီလၢ်ချၢဂၤန့ၣ်န့ၣ်, အဃိန့ၣ်န့ၣ်ဒီး ဖးကၢ်မံၤပှၢ်ပိာ်ခွါနာ်က့ဒီး အကျိအိၣ်တခိၣ်ယဲၢ်နီၤ, ကိးဝဲပဲကပၤပဲပျိၢ်ဧါနီၤ, ထုးထီၣ်ဝဲန့ၣ်, ကွၢ်ဝဲဟံၣ်ဖီလာ်န့ၣ်န့ၣ် တထံၣ်တၢ်နီတမံၤဘၣ်လီၤန့ၣ်န့ၣ်နီၤ, ပှၤဟီၣ်သီၣ်ကဒီးတဂၤလၢတၢ်ဖီလာ်န့ၣ် သီဝဲခံခံခံ ဒ်သိးလၢပှၤသးပှၢ် ပှၤမုၢ်ပှၢ်လၢအမၤတကဲဘၣ် ကအုသီၣ်ဟီၣ်သီၣ်နၤ, တဘျီလီၤဒုးဒီး ဖးကၢ်မံၤပှၢ်န့ၣ်တဲဝဲဒၣ် အမါ, တဲဝဲဒၣ်အဖိမုၣ်ဖးကၢ်အမါ, ဒီးတဲဝဲဒၣ် ကဲအံၤနီၤ တဲဒၣ်သးကလဲၤလီၤကွၢ်ကွၢ် မ့ၢ်ပှၤဟဲဟီၣ်မးလၢဟံၣ်ခီၣ်ထံးတဂၤမ့ၢ်ဘၣ်လဲၣ်, ဒီးဖးကၢ်အမါန့ၣ် ဟ့ၣ် ဖးကၢ်အမါဒီးဖးကၢ်မံၤပှၢ်န့ၣ် တကျၢၤယံၤဘၣ်, တဲဒၣ်နမ့ၢ်လဲၤလီၤဒီးလဲၤလီၤတဲာ်တဲာ် တဲဝဲဒၣ် မ့ၢ်ပှၤကူပှၤကညီန့ၣ် ဟဲက့ၤကွဲထီၣ်ဟံၣ်ပူၤန့ၣ်, အဃိန့ၣ်ဒီး ဖးကၢ်မံၤပှၢ်ပိာ်ခွါန့ၣ် လဲၤလီၤဝဲဒီးကျိတခိၣ်န့ၣ်နီၤ, မတၤလဲၣ်တဲဝဲ ဘၣ်မံၤမံၤဧါ နဟီၣ်မးလၢဟံၣ်ခီၣ်ထံးတဲဝဲ ဟဲထီၣ်လၢဟံၣ်ပူၤမး နမ့ၢ်ကဲပှၤကူပှၤကညီ တဘျီဝဲန့ၣ် အဝဲကိးဝဲတထံၣ်ခံထံၣ်သၢထံၣ်လီၤဒုး အတၢ်တဟီၣ်လၢၤဘၣ်နၤ ပှၤဟီၣ်သီၣ်မုာ်ကီၤဟံၣ်ခီၣ်ထံးတဂၤ, နကနၣ်ဃီလၢထိးဒုး စံၣ်ဝ့ၤစံၣ်ဝီၤပှဲၤကပီၤပူၤ မိၣ်သးစံၣ်ထီၣ်ဝဲတၢ်ချၢရၣ်, ကနၣ်ဃီလၢဆီန့ၣ် ဆီမိၢ်ဃုန့ၣ် တရၢ ဆီဖါနာ်က့အိၣ် ထီၣ်မံလၢကိာ်ဘိလိၤန့ၣ် ကိး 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 ဒ်သိးလၢပှၤသးလဲၤဖီၣ်ကိးပသူညါန့ၣ်န့ၣ်, တကၠိဖိလီၤဒုး ဖးကၢ်မံၤပှၢ်ပိာ်ခွါန့ၣ်န့ၣ် တၢ်တွံၢ်အီၤလံဒီး တၢ်တွံၢ်အီၤန့ၣ်န့ၣ် အကျိန့ၣ် ဘျးထီဖဲထိးကပိာ်ကပၤန့ၣ် အကျိခိၣ်န့ၣ်န့ၣ်လီၤ, ဘျးလီၤစဲၤတ့ၢ်သးဖဲဖဲန့ၣ်န့ၣ်, ဒီးတကးဒံးဘၣ်န့ၣ်န့ၣ် အမိၢ်ပှၢ်ဒုးတၢ်တွံၢ်အီၤဖျိက့ၤဖဲလဲၣ်နီၤ လီၤမၢ်ပံးဖျိလၢပှၢ်ပူၤတကပၤန့ၣ်န့ၣ် ဒီးဖးကၢ်မံၤပှၢ်ပိာ်မုၣ်န့ၣ် အိၣ်ခိးအမံၤပှၢ်ပိာ်ခွါတဘ့ၣ်အဖိ, ခိး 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 ခိးဝဲအဝၤဂၤဒီးတဟဲက့ၤထီၣ်နီတဘျီဘၣ်, ဒီးပအိၣ်ဒၣ်အံၤဒီး တဘျုးနံၤတဘျုးသီလံဒီး ပလံၤဖိအိၣ်လံဒီး တၢ်တမၤသးနီတဘျီဒီး တၢ်မၤကဲသးလၢတဘျီညါယၤလီၤတဲဝဲ, အဃိန့ၣ်န့ၣ် အဝဲသ့ၣ်တပာ်သူၣ်ပာ်သးဘၣ်နီၤ ဘၣ်ပၠးလၢလါပှဲၤထူၣ်ပၠး တၢ်တနံၤန့ၣ် တၢ်တနၤန့ၣ် တဲဝဲဒၣ်အဖိမုၣ်န့ၣ် ဖးကၢ်အမါန့ၣ် တဲဒၣ်ဖိမုၣ်ဧၢ, တၢ်ကလဲၤလီၤကွၢ်ဝဲနပၢ်တဂၤဘျါတဲဝဲ, လဲၤလီၤ တၢ်ဖးလၢ်ဒီးဖးယံာ်လံ, မ့ၢ်အလဲၤတုၤက့ၤဖဲလဲၣ်က့ၤတုၤက့ၤဖဲလဲၣ်လၢကိးဝဲန့ၣ်, လဲၤပုၢ်ပှၢ်တဲဒၣ်ဟဲက့ၤထီၣ်သု, ကိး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  အတၢ်တဟူဘၣ်လီၤတဲဝဲအဖိမုၣ်န့ၣ် တၢ်ကလဲၤလီၤကွၢ်တဘျါ, အဖိမုၣ်တဲအီၤ မိၢ်လဲၤလီၤတဲတဲဒီးဟဲက့ၤထီၣ်တဲဝဲ တဘျီလီၤဒီးအဖံကလဲၤလီၤန့ၣ် မ့မ့ၢ်လၢကၠီၤလၢ်ချၢတဂၤန့ၣ် ဒုးဟီၣ်ကိးပသူညါန့ၣ်နီၤ, ဟီၣ်မးဟီၣ်မးဟီၣ် ဟီၣ်မးဟီၣ် ဟီၣ်ဒီးဟီၣ် ဟီၣ်ဒီးဟီၣ်လီၤ. တဘျီလီၤဒုးဒီးအဖံန့ၣ်ကလဲၤလီၤသ့ၣ်သးတဆူၣ်လၢၤ ကွၢ်ဝဲလံၤဖိတဂၤဒီးဟီၣ်လဲၤလိၤလီၤဒုး, တဲဖိမုၣ်ဧၢ နစံးဆါယဲၢ်ဧါ ဒီး သးကလဲၤလီၤလီၤတဲဝဲ, ဒီးဖးကၢ်မါတဲအီၤန့ၣ်ဒီး မိၢ်လဲၤလီၤလဲၤလီၤတဲ နလံၤဖိတဂၤဟီၣ်ရၣ်နတၢ်ကလဲၤလီၤ, မ့ၢ်လံၤဖိဒုးဟီၣ်ဒိၣ်ထီၣ်ညီလဲၤလိာ်နၤ ဒ်သိးလၢအဖံကလဲၤလီၤန့ၣ်ပျံၤတၢ် အဖံဒီးလၢဖိသၣ်ဟီၣ်ကၢအံၤလီၤ တၢ်မုၢ်ခံမုၢ်နၤ, ဒီးကနၣ်ဆီတရၢတၢ်တရၢတၢ်ဖးလၢ်န့ၣ်နီၤ ထိးကိးတၢ်ကိး, လၢအဖံန့ၣ်လဲၤလီၤဝဲန့ၣ်နီၤ, လဲၤလီၤကိးပသ့ၣ်ညါ အ့ ဖိမုၣ်ဧၢ, ပှၤတၢ်တဝံၣ်လီၤဖးထီလၢဃီလိၤန့ၣ်လီၤ, ဖျိဝဲလၢပှၢ်ပူၤန့ၣ် တၢ်တွံၢ်အီၤလၢ အစ့ၣ်တကပၤ မ့မ့ၢ်အပှၤဟီဒုးတၢ်တွံၢ်လၢထိးကပိာ်လၢအထွဲတကပၤ, တဘျီန့ၣ်လီၤဒုး ဖးကၢ်မါဒုးသ့ၣ်ညါဝဲလံနီၤ တၢ်ကဘၣ်လီၤတၢ်တမံၤမံၤလံ, တၢ်ယူာ်ကဘၣ်ဟဲတမံၤမံၤလံ. ဖးကၢ်မါန့ၣ်ထံၣ်ဘူးဝဲမး တၢ်မၤသးလၢညါကတၢ်ဘျါဟဲလီၤဒီဂီၢ်ဒီဂီၢ် အဃိန့ၣ်ဒီးတၢ်တဲဝဲလၢဖးကၢ်မါန့ၣ် တဲဝဲဒၣ်, တဲဝဲအဖိခွါန့ၣ် တဲဒၣ်ကၠီၤလၢ်ချၢ ဟီၣ်လၢၤတဂ့ၤ တဲဝဲဒၣ်, မိၢ်မိၢ်အိၣ်ဖဲလီၤ တဲဝဲဒၣ် ဒုးအီၣ်ဝဲအဖိနုၢ်န့ၣ်, ဒုးအီၣ်ဝဲနၤကၠီၤလၢ်ချၢဒုးတဘှ့ၣ်ဘၣ်နၤ ကၠီၤလၢ်ချၢဟီၣ်ထူတဃာ်ဒၣ်ဟီၣ်ကိးဟဲဟီၣ်က့ၤမဲာ်, ပှၤဖိသၣ်ယါပှၤတဲထံၣ်ဒၣ်မးနီၤ, တနီၤနီၤန့ၣ်မးနီၤ, အဃိန့ၣ်န့ၣ် ကၠီၤလၢ်ချၢဟီၣ်မ့ၢ်ဟီၣ်မးဟီၣ် ဟီၣ်မးဟီၣ် ဟီၣ်ဒီးဟီၣ် ဟီၣ်ဒီးဟီၣ်, ကနၣ်န့ၣ်လၢတၢ်ဖးလၢ်န့ၣ် ဆီတဆၢနၢ်တရၢတရၢတရၢ ထီတဆၢနၢ်ကိးကိးကိး စံၣ်ဝဲစံၣ်ဝီ ပှၤကလံၤအူသီၣ်ဂီၤအူလဲၤလိာ်နၤ, ကနၣ်လၢဖးကၢ်ဒီးဖးယီၤပာ်အိၣ်ဒုးတၢ်တသီၣ်တၢ်တသဲနီတမံၤ, တၢ်တကိးတၢ်တကဲးတၢ်တလီၤတိၢ်လီၤဆီနီတမံၤ, ခံဂၤန့ၣ်အူဝဲကလံၤဘၢဘၢနီၤ လၢအဟံၣ်အဃီဒုးတၢ်မၤသးဒ်လဲၣ်တကျၢၤဘၣ်, တကၠိဖိလီၤဒုး အဟံၣ် လၢဖးကၢ်အဟံၣ်န့ၣ်မးနီၤ ဖးကၢ်အမါန့ၣ် အဟံၣ်ဖးလၢ်န့ၣ်န့ၣ် တၢ်တရူးအဟံၣ်ထံၣ်န့ၣ်န့ၣ် အဃီတိာ်ခိၣ်န့ၣ်ညါန့ၣ် ပှၤတ့ဝဲလၢဝၣ်လီၤဒီး လီၤဖှီၣ်ဝဲတဘိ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 လၢကၠီ လီၤဃိလၢကၠီ, လီၤတၢ်ကူၣ်ဝဲဖုဒါန့ၣ်န့ၣ်, တၢ်ကူၣ်ဝဲဟံၣ်ကပိာ်ဟံၣ်ကပၤန့ၣ် ကွဲး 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 ကွဲးဒီးတၢ်ကူၣ်ဝဲလၢအလၢ်ခိၣ်န့ၣ်နီၤ, တၢ်ကူၣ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 ်န့ၣ် နကွၢ်ထီၣ်ညါလၢကွၢ်ထီၣ်ဆၣ်ဖျါညီနီၤ, တၢ်မ့ၢ်ညါဒုးသ့ၣ် ဒ့ဝၣ်ဒ့သံလၢ်ဝၣ်လၢ်ဒုးမဲထီၣ်ဒုး အိၣ်ကဒၢအိၣ်မးနီၤ နာ်က့ဒုး နကွၢ်ထီၣ်လၢဖျါ ကွၢ်ထီၣ်ဆၣ်ဖျါ, တကၠိပဝဲန့ၣ်လီၤဒုးန့ၣ် ကၠီလၢ်ချၢန့ၣ် ဟီၣ်ဟီၣ်လီၤဘှ့ၣ်ညီထၢၣ်, ဘှ့ၣ်တူၢ်, တကးဒံးဘၣ်န့ၣ် လၢတၢ်ဖးလၢ်ဆီတဆၢနၢ်ဘှ့ၣ် ထီတဆၢနၢ်ဘှ့ၣ်နီၤ, ဖဲန့ၣ်ကၠီလၢ်ချၢအမိၢ်န့ၣ် ဖးကၢ်အမါန့ၣ် ဆိကမိၣ်အီၤ တဘၣ်လၢၤနီတမံၤဘၣ်လဲၣ် ဘျီကိးဝဲအမိၢ်အပၢ်န့ၣ်နီၤ, ကွဲးဒၣ်ဖဲလဲၣ်မိၢ်ပၢ်သုလဲၤလီၤတၢ်ဖးလၢ်ဒီးအိၣ်မးတကၠိဖိလံဒီး သုတဲက့ၤထီၣ်ယၤတဲဒၣ်, လီၤဒၣ်မိၢ်အပၢ်န့ၣ်တဲအီၤန့ၣ်နီၤ, ဖိမုၣ်ဧၢနီၤ ပက့ၤထီၣ်တညီတဘၣ်လၢၤဘၣ်နီၤ, ပစံၣ်လီၤဒီးပခီၣ်တလံၤ ပစံၣ်လီၤဒီးပခီၣ်ဘၣ်တိၢ်, ဟဲလီၤမး တဲဒၣ်ဟဲလီၤ ကူကၠါဟဲလီၤယါဘျါဟဲလီၤကၠီန့ၢ်ပှၤဒီးတယီတဖီတကဲးတဲဝဲ, လီၤတဲအမိၢ်န့ၣ်ကလုၢ်သီၣ်ထီၣ်န့ၣ် အပၢ်ကလုၢ်သီၣ်ဝံၤလီၤအမိၢ်, ဖိမုၣ်ဟဲလီၤကၠီဒီးညါသူတကဲးတဲဝဲဒၣ်အမိၢ်အစုန့ၣ်, ဘၣ်တလံၤဖဲအံၤခီခီထံးတဲဒၣ်လီၤဃီတကွၢ်တၢ်ဒီး, ဒီးမ့ၣ်အူဒီးဖးဆါတပၣ်ဘၣ်တဲဝဲ ကၠီလၢ်ချၢအမိၢ်န့ၣ် ပာ်လီၤဝဲဖဲ ဟံၣ်ပူၤညါန့ၣ်နီၤလီၤဒုး, ကၠီလၢ်ချၢအမိၢ်န့ၣ်မး ဖးကၢ်အမါန့ၣ် ပကကိးလၢကၠီလၢ်ချၢအမိၢ်ထးခိၣ်လိၤကဲး, အဝဲဒၣ်စံၣ်လီၤဝဲကယီကယီလီၤဒုးဒီး မၤတဆူကိးဒၢတဖျၢၣ်လီၤ လဲၤလ့ကွၢ်ဝဲဘၢဘၢနီၤ, ဒီးမိၢ်တဂၤဒီးကိးဒၣ်ဖဲအံၤဒီး ဖျီၣ်မိၢ်တဂၤတထံၣ်မး ဒီးပၢ်တဂၤဒီးသီမုၢ်ကဟံၣ်ထူၣ်ခီၣ်ထံးအံၤဒီး, ဖျီၣ်မိၢ်ပၢ်တဲဝဲ ဖျီၣ်သူၣ်အိၣ်ဖျီၣ်တဲဝဲ, တကၠိဖိလီၤဒုး ပှၤကမဲာ်စံၣ်စိၤဝဲဒၣ်ပှၤညီန့ၣ် ဒ်သိးပှၤကၠီထီၣ်ပှၤဖိသၣ် ပှၤကမဲာ်ပှၤဖိသၣ်န့ၣ် သီၣ်လၢဟံၣ်ပူၤန့ၣ်နီၤ, ဖံလံၤဧၢ ဖံလံၤဧၢ မံမံနၢ်ဖိလိ ဖုလံၤဧၢ ဖုလံၤဧၢ မံမံနၢ်ဖိလိ တပျၢ်ဖိန့ၣ်လီၤဒုး ဖးကၢ်မါန့ၣ် ဆိကမိၣ်တၢ်တဘၣ်လၢၤဒီး ကၠီလၢ်ချၢအမိၢ်န့ၣ် တမ့ၢ်ဘၣ် ယမိၢ်ယပၢ်က့ၤ ယဟဲလီၤဖဲဖဲအံၤဒီး ယတထံၣ်အက့ၤထီၣ်နီတထံၣ်ဒီး မကၠီမကၠါသီၣ်ထီၣ်လၢဟံၣ်ပူၤလံယၤလီၤ. ဘျီကၠီလၢ်ချၢအမိၢ်နာ်က့န့ၣ် တမၤယံာ်တမီၢ်လိာ်သးဘၣ် ဟဲက့ၤထီၣ်ဝဲလၢဃီလိၤန့ၣ်, ဟဲက့ၤထီၣ်ယီၢ်ဝဲတသွါဒီး ကနၣ်ဝဲတၢ်ကလုၢ်သီၣ်န့ၣ် သီၣ်လီၤပျံၤထီၣ်တကဲး, ဟဲက့ၤယီၢ်ထီၣ်ကဒီးဃီတသွါဒီး တၢ်န့ၣ်သီၣ်လီၤပျံၤထီၣ်ကဒီးတကဲး တၢ်ကမဲာ်ပှၤဖိသၣ်ဃါဒုး, ဟဲက့ၤထီၣ်ဝဲတုၤကွၢ်ဒ်အံၤအ့ၣ်နီၤ, တၢ်ခံဒုတၢ်မနုၤလဲၣ် တီတဘၣ်လၢၤဘၣ်. ကွ့စုၣ်ကွ့လီၤခံဒုဒဲးဒီး မဲာ်ချံန့ၣ်ဂီၤအူကလးခဲန့ၣ်ဒီး မဲာ်ချံကပီၤရံရံဂီၤအူနီၤ, လၢဖါတဒုန့ၣ် မဲာ်ချံဂီၤဒိၣ်ဒံး ဂီၤကဲၤကပီၤလီၤဂာ်လၢမ့ၣ်အူညါ ဒီးမဲာ်ခံဘိဒုတဂၤတဘိပှၢ်သံနီၤ, ကွၢ်ဝဲကၠီလၢ်ချၢမါန့ၣ် ကၠီလၢ်ချၢအမိၢ်န့ၣ်, တဲဒၣ်ဖဲလဲၣ် ဒိၣ်မုၢ်ပှၢ်တဲဝဲ, တၢ်တဟါညါအံၤဒုး ဟဲအိၣ်သကိးသုဒီးတဲဝဲဒၣ်, သုတတူၢ်လိာ်ခီၣ်ဆၢပှၤလၢမုာ်အယုၢ်ယဲတဲဝဲ, ကၠီလၢ်ချၢအမိၢ်န့ၣ်တဲအီၤန့ၣ် သုလိၣ်မတၤဒုလဲၣ်တဲဝဲ, တဲဒၣ်ပလိၣ်တၢ်နီတမံၤဘၣ် ပဟးဘၣ်ပက့ၤဘၣ်ဒီးအဝီဘၣ်လၢလါပှဲၤန့ၣ်ဒီးနံၣ်ဘူးကလၢာ်ယဲဒီး, ပဟဲလီၤဟးဒီး ပကက့ၤလီၤဟးလၢမုၢ်နုာ်တကပၤ ဒီးပဟဲလီၤဒီး သုအိၣ်နီၤမးလၢပကျဲပကပိာ်ဖဲကစၢၢ်ခီၣ်ထံး, အဃိန့ၣ်ဒီး ပဟဲအိၣ်သကိးကွၢ်သုန့ၣ် ပဟဲအဂဲၤဒီးသုန့ၣ်တဲဝဲ, တဲသုလိၣ်မတၤလဲၣ်တဲဝဲ, နလဲၤမၤသုသးမိၢ်သးပၢ်ဖဲလဲၣ်တဲဝဲ, အိတဲပှၤသးပှၢ်ခံဂၤန့ၣ် နမိၢ်နပၢ်လီၤတဲဝဲ, နလဲၤမၤသးမိၢ်သးပၢ်ဖဲလဲၣ်တဲတဲဝဲ ကၠီလၢ်ချၢအမိၢ်နာ်က့ ပာ်ဆူၣ်ဂ့ၤသးလီၤ နီၢ်ကီၢ်ပျံၤတၢ်လၢာ်လံ တဲဝဲဒၣ်မ့ၢ်တဲနၤဒုးတဘၣ် သူၣ်က့ၣ်သးကါတဘၣ်ပာ်ကမၣ်ဘၣ်တဂ့ၤနီၤ, တၢ်လၢပဝဲ ပကဲတၢ်ယူၤ ထံကစၢ်ကီၢ်ကစၢ်တကလုာ်န့ၣ် ပမ့ၢ်တိၢ်ပှၤကညီဒုးအိၣ်ဘၣ်ပကျဲဒုး ပမၤအီၤလၢအဘၣ်တကျိၤလီၤ တဲဝဲဒၣ် ဒ်သိးလၢ ကတိၢ်သံတိၢ် ကသ့ၣ်ညါအသးတဲဝဲ, နသုလဲၤပာ်သးမိၢ်သးပၢ်ဖဲလဲၣ်တဲဝဲ, နမိၢ်နပၢ်ဃံန့ၣ် တၢ်ဘှဲၣ်နၤဖဲတကွံထူၣ်ခီၣ်ထံးလီၤတဲဝဲ, အမိၢ်ပှၢ်ဒုး ဒီးအဖံးအညၣ်ဒီးအသူၣ်ဒီးသးဒုးအိၣ်လၢတၢ်ဂုၢ်ဖၢပူၤတဲဝဲ တဘျီလီၤဒုးဒီး ကၠီလၢ်ချၢအမိၢ်န့ၣ်တဲဒၣ်, နအီၣ်နသုအီၣ်သးမိၢ်သးပၢ်ဝံၤလံဒီး ဟ့ၣ်လီၤက့ၤသးဖိတဲဝဲဒၣ် တဘၣ်မၤကီမၤခဲတဂ့ၤ သးဖိနီၢ်ဆံးလီၤဒီး, တၢ်ကဘၣ်ပာ်ဒိၣ် တ သးကဘၣ်ကွၢ်ဒိၣ်ထီၣ်ဒံး တဲဝဲဒၣ်, ကဘၣ်ကွၢ်က့ၤသး တဲဝဲဒၣ်, နတဲန့ၣ်သ့ဝဲလဲၣ် တဲဝဲဒၣ်, နဖိဝဲဒုးမ့ၢ်ဒိၣ်ထီၣ်ဒုးတမ့ၢ်လၢကမၤဂ့ၤပှၤဘၣ် တဲဝဲ, ကလဲၤမၤဟးဂီၤပပှၢ်, အတၢ်သိၣ်တၢ်သီပပှၢ်အဆၢသ့ၣ်တဖၣ် မ့ၢ်ဂ့ၤဒီးသးဟဲလီၤကွၢ်ဖဲမနၤကတနၤန့ၣ် လၢပှၤဖဲးဃုာ်ဖဲန့ၣ်န့ၣ်, ကမ့ၢ်နဘူးနတံၢ်ဧါ တဲဝဲ, ပှၤဝဲန့ၣ်ဒုးသးမၤဘူးတဘူးမး, တၢ်မၤတန့ၢ်ဘၣ် တဲဝဲဒၣ်, ပှၤဝဲန့ၣ်အကၠိဆူၣ်မး တဲဒၣ်, သးဟဲန့ၣ်န့ၣ် အဒဲတဖျၢၣ်န့ၣ် ကိၢ်သွးမး ကဖးလၢသးလဲၤဖီၣ်တဘူးဘၣ်, အဃိန့ၣ်ဒီးသးဟဲမၤလံလံန့ၣ်, ဖိသၣ်ဝဲအံၤ ကၠီလၢချၢဝဲဒုး တဲဒၣ်သးမ့ၢ်တအီၣ်ဘၣ်ဒုး နဒိၣ်ထီၣ်ဒုးကစးသိးပှၤအိၣ်လၢဒဲပူၤတဂၤန့ၣ်လီၤ. တၢ်ခံဒုနီၤဒီး အတဲဘၣ်ဃးလၢဖးယီၤပှၤန့ၣ်နီၤ, ဟဲတိဝဲဖးယီၤပှၤလဲၤမၤဘူးဝဲတဘူးဘၣ်. ဖးယီၤပှၤနၢ်ဟူဝဲမး လၢမနၤကတနၤန့ၣ် အဝဲ အဟဲလီၤသီၣ်န့ၣ်န့ၣ် ဟဲလီၤသီၣ်ဒီဂီၢ်အံၤ, တဘျီကၠီလၢချၢအမိၢ်န့ၣ်တဲဒၣ်နီၤ, တဲဒၣ်ဟ့ၣ်လီၤက့ၤသးဖိ, ဝံသးစူၤတဲဒၣ်, နမ့ၢ်မိၣ်သးအီၣ်လၢသးကစၢ်ဒီးအီၣ်တဘၣ်ပာ်မူသးဖိတဂ့ၤနီၤ. ခံဒုန့ၣ်နံၤဒီးပသ့ဝဲန့ၣ်နီၤ, တၢ်ပှၤဖိသၣ်ဒီးပအီၣ်ဒီးဘဲဒိဝဲဒီး ပကအီၣ်က့ၤလၢနၤမ့ၢ်တဲဝဲ, တဘျီလီၤ လၢအမါတုၤန့ၣ် တဖိဝဲလၢကၠီလၢချၢအမိၢ်ဒီး အ့ၣ်အီၤဝဲအကိာ်ဘိတံၢ်န့ၣ်န့ၣ်, စူၢ်ဝဲအသွံၣ်ကြူၤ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  ကၠီလၢချၢအမိၢ်မဲာ်လီၤဝါဒီတဂၤသံသုဘၣ်ဘၣ်န့ၣ်န့ၣ်, လီၤတီၤဝဲအံၤပူၤန့ၣ် ဒီးမ့မ့ၢ်လၢအဝဲဒၣ်ဖုပှၢ်ကံတဂၤန့ၣ်အီၤဒုဒီး ပာ်လီၤဝဲဒၣ်ကၠီလၢချၢအသးနါပှၢ်န့ၣ်န့ၣ် အတၢ်သဲဖးညီခံခီနီၤ, မ့ၢ်ဂ့ၢ်ဒ်လဲၣ် အစုဒ့ဆူၣ်ရၢ ပာ်လီၤဝဲကွဲးဒၣ်တၢ်သဲဖးဒီး အစုဒ့အီၤဒုခံဘိလီၤ ပဲပာ်လီၤဝဲန့ၣ်န့ၣ်, အီၣ်တကွဲးထီၣ်ဝဲန့ၣ်မး, အီၣ်ဝဲသူၣ်အီၣ်သးလၢကၠီဒီး ကၠီလၢချၢ နီၢ်ဆံးယဲၢ်လီၤဒီး တရံးထီၣ်ညီဝဲလၢတကံၤလၤဖဲန့ၣ်န့ၣ်နီၤ. တဘျီလီၤဒုဒီး ခံဒုန့ၣ်ဒု လီၤကဲက့ၤဝဲန့ၣ်နီၤ, ကဲထီၣ်က့ၤလၢကစၢၢ်ကျါ လၢဖးကၢ်ဒုဒုအိၣ်ဒု ပၢၢ်ထီၣ်လံနီၤ, ဖးကၢ်ဒု တဲတကွၢ်ဒီးဖးယီၤပှၤဖဲမနၤကဂၤန့ၣ် တဘၣ်နီတမံၤဘၣ်, နာ်က့အမံၤန့ၣ်နီၤ, အလိၤဃူ အယီၢ်ဃူ အစုဃူ အခီၣ်ဃူ, ပှၤ အ့ၣ်တဃံးအမဲအမဲထးဖျၢၣ်ထံလီၤ ခးဝံၤအတဲတၢ်ကလၢ် လၢဂီၤလီၤဖးယီၤပှၤတဲအီၤန့ၣ်နီၤ, ဒီးဒိၣ်ခွါဒီးမနၤကၢၢ်ဒီး နတဲနါစံၣ်တဲနါကိၤ နဃူနဂဲၤနဂီၢ်နတကျၢၤလဲၣ်နမံၤ, တဲဒၣ်ဒိၣ်ခွါဧၢ တၢ်မံမီၢ်တၢ်တမုာ်နီတစဲးဘၣ်ဝဲဒု တၢ်ကဘၣ်က့ၤဆိလၢတၢ်ဟံၣ်တဲဝဲ ဒီးဖးယီၤပှၤဒီးတၢ်ကဘၣ်က့ၤပၠးနခံက့ၤဧါတဲဝဲဒၣ်, တၢ်ကဘၣ်ကျီၢ်ဝံၤနီၣ်, တၢ်ကဘၣ်ကွၢ်ဘု, တၢ်ကဘၣ်ကွၢ်ထု, ကၢက့ၤထုဒံးတဲဝဲဒၣ်. အဃိန့ၣ်ဒီး ဖးကၢ်ဒီး နမ့ၢ်တက့ၤပိာ်သးခံဘၣ်ဒီး တက့ၤတဂ့ၤဒီးတၢ်ကက့ၤဆိ, တဘျီန့ၣ်လီၤဒုဒီး ဖးကၢ်န့ၣ်ဟဲက့ၤဝဲန့ၣ် ဟဲက့ၤ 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 ထိၣ်ဖိလံၣ်ဖိပှ့ၤဘၢဘၢနီၤလၢကျဲန့ၣ်, ထံကျိအိၣ် ထံကျိဖိယံၤယွၤသီၣ်ယံၤ, ဖးကၢ်န့ၣ် ဟဲက့ၤ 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 တုၤထီၣ်ဝဲလၢအဟံၣ်တဘျီန့ၣ်န့ၣ်နီၤ, တၢ်ဘှ့ၣ်တၢ်ဘှီၣ်နၤလံ ကနၣ်ဝဲဒၣ်, တၢ်တသီ တၢ်တသ့ညီနုၢ်ဒီး ယဟဲက့ၤဒီးယဖိခွါဒီးဟီၣ်သီ, မ့ၢ်တဟီၣ်သီဒီး ယမံၤပှၢ်ဒီး အဝဲ ဘျါဆှါထ့ကၠိ ထ့ကူဖဲ ထ့ဆီသုး ထ့ဆီကၠိဖဲတၢ်ခီၣ်ထံး တထံၣ်န့ၣ်ညါ, တမံၤဝဲပိာ်မုၣ်ဒီးညီနုၢ်ဒီးအုၣ်ထါဆူၣ်မးနီၤ, ထါတၢ်အုၣ်ထါဒီး တသီၣ်တသဲလဲၣ်. ဖးကၢ်ဟဲက့ၤ ဟဲက့ၤဝဲဒီး ဖးကၢ်ထီၣ်လၢဟံၣ်ပူၤန့ၣ်န့ၣ် ကွၢ်ဝဲအမါကၠိၣ်န့ၣ်န့ၣ် ဖုးမါဆၢဖုးလီၤနီၤ. ဖးကၢ်ဖီၣ်ဃုာ်ဒီးဝဲအမါဒီးဟီၣ်ညါနီၤ, အ့ ဟီၣ်တသ့ဟီၣ်တဘၣ်လၢၤဘၣ် ဖးကၢ်တဂၤန့ၣ်န့ၣ် စုဒ့အိၣ်ပယၤတခီလီၤဒီး ဟီၣ်လီၤဒီးအဝဲဒၣ်ဃုဝဲအဖိန့ၣ်န့ၣ် အဖိဒုးအိၣ်ဖဲလဲၣ်နၤ, ဖးကၢ်သ့ၣ်ညါဝဲလံ အမါကိာ်ဘိဖျိန့ၣ်ဒုးတမ့ၢ်ပှၤကညီဘၣ် ဘီၣ်သိၣ်လီၤ. ဃုဝဲအဖိန့ၣ် အိးထီၣ်ဝဲဒီးခါပူၤ ဃုဝဲလၢဟံၣ်ဖီလာ်တထံၣ်ဘၣ်. ဒီးမဲာ်လဲၤကျ့ထီၣ်ဘၣ်လၢတကံၤလၤန့ၣ် အဖိခွါတဂၤဒုး ကီလီၤဘျါမဲာ်ချံဘံနီၤ, ဖိသၣ်ဖိဖံတနဲဖိနီၤ, အိၣ်လၢလါဒီးအိၣ်လၢယဲၢ်လါဃုလါ နီၢ်ဆံးလီၤဒီးနီၤ, သံဝဲသုဘၣ်ဘၣ်န့ၣ်န့ၣ်, ဘျီလီၤဒုးဖးကၢ်တဂၤဧၢ, ဟီၣ်ကိးပသူညါဝဲညါန့ၣ်နီၤ, ဟီၣ်မးဟီၣ်ဒီးဟီၣ်ဒီးဟီၣ်ညါနီၤ, တဲတသ့တဲတဘၣ်လၢၤဘၣ်ဒီး တကးဒံးဘၣ်န့ၣ်န့ၣ်န့ၣ်, ဖးကၢ်ကွၢ်လီၤဝဲလၢထီကပိာ်ပူၤဆီကပိာ်န့ၣ်န့ၣ်, ထီၣ်ဆီဆၢနာ်က့တၢ်အ့ၣ်သံအီၤကျါ, ထီၣ်ဆၢန့ၣ်ဒီးအကိာ်ဘိဒုးဖျိဝဲတကိးတကိး တၢ်အီၣ်ဝဲအကိာ်ယူၢ်ယူၢ်ဘိသွံၣ်မးနီၤ, ဒီးဖးကၢ်ကွၢ်ဝဲန့ၣ်နီၤ, တထံၣ်လၢအမံၤပှၢ်, ဖးကၢ်ဆိကမိၣ်ဒုး အမံၤပှၢ်ဒုးဘၣ်ဒီးမ့ၢ်ကမူဒီးအကသံဒၣ်ဒီးကဘၣ်ဃုလီၤ. အဃိန့ၣ်န့ၣ် ဖးကၢ်လၢတချုးဃုအမံၤပှၢ်ဘၣ်န့ၣ် အဝဲဟဲဝဲလၢဖးယီၤပှၤအိၣ်န့ၣ်နီၤ. ဟဲဝဲဒီးနါအ့ၣ်ဒီးခါပှၤဒီးမဲာ်သၣ်ဂီၤနါဂီၤဒီးမဲာ်ထံဒီးမဲာ်နိနီၤ, ကၠီလၢချၢဒီးသံအမါဒီး ဖးကၢ်အဖိခွါကၠီလၢချၢသံ ဖးကၢ်အမါသံ, အမံၤပှၢ်ခံဂၤလီၤမၢ်လံ လိၣ်တဲလၢၤဝဲလၢအမံၤပှၢ်ဒုးသံအမူအနီၤ သုသ့ၣ်ညါလီၤ. ဖးကၢ်ဒုးတသ့ၣ်ညါဒံးဘၣ်မး, အဝဲလဲၤတဲဖးယီၤပှၤန့ၣ်နီၤ, တဲဝဲတထီၣ်လၢၤဘၣ်နီၤ, တဲဝဲတဂၤန့ၣ် သီၣ်သီၣ်တသီၣ်သီၣ် သီၣ်သီၣ်တသီၣ်သီၣ်, ဖးယီၤပှၤတဲအီၤန့ၣ် ဒိၣ်ခွါဧၢနီၤ, နဘၣ်ကီမနုၤလဲၣ်, တၢ်ကဲထီၣ်နသးတမံၤမံၤအီၤနီၤ. ဖးကၢ်တတဲလၢၤ, ဖးကၢ်န့ၣ် သီၣ်သီၣ်တသီၣ်သီၣ်ဒီး ဟဲက့ၤဝဲန့ၣ် ဖးယီၤပှၤတီၤတၢ်တဘၣ်လၢၤဒီး ဖးယီၤပှၤန့ၣ် ဝံထီၣ်ဝဲကျိတခိၣ်, ပာ်တ့ၢ်ဝဲလၢဒဲဖဲန့ၣ်တခိၣ်, ပာ်တ့ၢ်ဝဲကၠီၤလူၤကျိတခိၣ်န့ၣ်န့ၣ် ဝံထီၣ်ဝဲလၢအကစၢ်ကျိတခိၣ်. အဃိန့ၣ် ဖးယီၤပှၤန့ၣ် ဟဲက့ၤပျးဝဲဖးကၢ်ခံနီၤ, ဒ်သိးယတဲလီၤနီၤ ဒီပုၢ်ဒီဝဲၢ်သ့ၣ်နီၤ. တၢ်အဃိန့ၣ်ဒီး တၢ်လၢ ကၠီၤလူၤအကျိတခိၣ်န့ၣ် တအိၣ်တ့ၢ်ဒံးဘၣ်မးနီၤ, ယတဲလၢညါတဘျီ ယတဲကမၣ်ဘၣ်လၢအအိၣ်တ့ၢ်လံ. အိၣ်တ့ၢ်လၢလီၢ်ခံတဘျီလၢဖးယီၤပှၤလဲၤလၢကစၢၢ်လၢမုၢ်ထီၣ်တကပၤနီၤ, ယတဲကမၣ်ဘၣ်လၢအအိၣ်တ့ၢ်လံဝံသးစူၤ, အိၣ်ဒံးလီၤမးနီၤ, တလီၤမၢ်ဒံးဘၣ်. အဃိန့ၣ်န့ၣ်ဒီး တၢ်တဲဝဲလၢ ဖးယီၤပှၤန့ၣ်န့ၣ် ဟဲက့ၤပျးဝဲဖးကၢ်ခံဒီး ဟဲက့ၤ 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 ဟဲက့ၤတုၤလၢဖးကၢ်ဟံၣ်တဘျီ တၢ်ဘှ့ၣ်တၢ်ဘှီၣ်န့ၣ် ကွၢ်လၢထီကပိၤပစၢထီၣ်အသံလၢာ်ကၠီ, ဒီးဖးယီၤပှၤကွၢ်ဝဲလၢထီကပိၤကပၤန့ၣ်နီၤ, ဖးကၢ်မံၤဘၣ်ကျိတခိၣ်လီၤ ဘျးလီၤသးဖဲန့ၣ်ဃဲ လီၤဒီးဖးကၢ်န့ၣ် က့ၤထီၣ်ဝဲလၢဟံၣ်ပူၤလီၤ. ဖးယီၤပှၤတဲ ဒိၣ်ခွါဧၢ, ခီကၠိတဲဝဲ ဒိၣ်ဝါဧၢတဲ, နကွၢ်ကွၢ်လၢနထီကပိၤန့ၣ်တဲဝဲ. ဖးကၢ်ကျ့ၣ်လီၤထီကပိၤန့ၣ်န့ၣ် မံၤဘၣ်ကျိခိၣ်ဘျးလီၤတ့ၢ်သးဖဲန့ၣ်လီၤ. ဖးကၢ်လဲၤစံၣ်လီၤကရီဟံးထီၣ်မၤဝဲနီၤ, အူတၢ်မံၤဘၣ်ကဘၣ်အိၣ်ဖဲလီၤတဲဝဲ, ဃုဝဲတဘၣ်ဘၣ်. ဒီးဖးကၢ်ဃုတၢ်အခါန့ၣ်န့ၣ် ဖးယီၤပှၤန့ၣ်န့ၣ် လဲၤထီၣ်ဝဲလၢဟံၣ်ပူၤန့ၣ်, လဲၤထီၣ်ဝဲလၢဟံၣ်ပူၤလီၤဒီးကွၢ်ဝဲ, ဖးကၢ်အမါတဂၤသံလံမး ဒီးကၠီၤလၢ်ချၢမး, တၢ်ဖိဒိၣ်ခွါကၠီၤလၢ်ချၢဒီးတၢ်အဲၣ်ကတၢၢ်ဒီး မ့ၢ်အိၣ်န့ၣ် ဖးယီၤပှၤကၠီၤဝဲဆူၣ်ယံၤနီၤ အဖိဒိၣ်န့ၣ်, မ့ၢ်ဘၣ်လၢဟဲက့ၤဘၣ်တီၤန့ၣ်, ဃုဝဲ, အပၢ်က့ၤပုာ်လီၤလၢအမိၢ်အလီၢ်န့ၣ်လၢ ဒီးခါန့ၣ်န့ၣ် အမိၢ်အကၠိၣ်အီၤဒီးအပၢ်တမၤဘူးဒံးနီတကၠိၣ်ဘၣ်. တဘျီလီၤဒၣ် ဖးယီၤပှၤန့ၣ် ဖီၣ်ဃုထီၣ်ဝဲကၠီၤလၢ်ချၢအကၠိၣ်လီၤဒီး ဖးယီၤပှၤန့ၣ်ပှၢ် တဟီၣ်မးဘၣ်နီၤ, လၢညါကအမိၢ်အပၢ်သံ, အဒူဖိတဝီဖိသံ, ဒီးကၠီၤလူၤသံန့ၣ် မဲာ်ထံထီၣ်တကးလီၤ. တုၤလၢကၠီၤလၢ်ချၢသံလီၤဒုးဒီး ကၠီၤလၢ်ချၢဒီးနီၢ်ဆံးအဲၣ်နီၤ, လီၤအဲၣ်လီၤကွံဒီးဖိသၣ်ဒီးဝါကလုာ်ဒူၣ်ဖိဒီး သံလီၤဖးယီၤပှၤန့ၣ် ဟီၣ်ညီဆံနီၤ, ဖးယီၤပှၤဟီၣ်သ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 ီၣ်အံၤလီၤ. ဟီၣ်ညီ ဖိဒိၣ်ခွါတဲဒၣ်ဂဲၤထၢၣ် တဲဝဲဒၣ်ဂဲၤထၢၣ်ကွၢ်တံၢ် တဲဝဲဒၣ်တံၢ်တံၢ်ကဟးကွဲနၤလၢပှၢ်ပူၤဒီး နမ့ၢ်ဒိၣ်ထီၣ်တဲဝဲ, ကၠီၤလၢ်ချၢဂဲၤထၢၣ်တဲဝဲ, ကၠီၤလၢ်ချၢဂဲၤထၢၣ်လၢၤဝဲလဲၣ်, ကၠီၤလၢ်ချၢသံလံဒီးနီၤ, အဃိန့ၣ် လီၤသးဘၣ်ဒိအံၤလၢ ဖးကၢ်အဂီၢ်တကးဒံးဘၣ်လၢဖးယီၤပှၤအဂီၢ်န့ၣ် ဒီးဖးကၢ်ဒီးအိၣ်လၢတၢ်ခီၣ်ထံးဒီးကွၢ်ဝဲန့ၣ်လၢတပီၤလါန့ၣ်နီၤ, မုၢ်ဆါခီလီၤ. ကွၢ်ပှၤသးပှၢ်တဂၤ ဟးတကူတကူတကူလဲၤလၢသ့ၣ်ကပၤ, ဖျါဝါဝါဝါလဲၤလၢသ့ၣ်ကပၤ, အိၣ်ပှၤဝဲန့ၣ်ဒုးကဘၣ်မ့ၢ်သးပၢ်လီၤတဲဝဲဒီး, ဖးကၢ်တဲဒၣ်ဖးယီၤပှၤန့ၣ် တဲဒၣ်, ဖးယီၤပှၤဧၢ ဒိၣ်ဝါဧၢ နဟဲလီၤကွၢ်လၢသးပၢ်အိၣ်လၢတပီၤလါလၢန့ၣ်တဲဝဲဒၣ်, လဲၤတကူတကူဖဲန့ၣ်လီၤဒီး, ဖးယီၤပှၤဟဲလီၤတချုးဒီး ဖးကၢ်န့ၣ်လဲၤတုၤလၢတပီၤလါလံဒီးနီၤ, ဖးကၢ်ခံသဒၢ အဃိန့ၣ် ဖးယီၤပှၤန့ၣ် လဲၤပၠးကၠိဝဲဖးကၢ်အခံဒီး ထံၣ်ဒီးဖးကၢ်ဘၣ်, ဒီးဃုဝဲတဘၣ်လၢၤဘၣ်. ဖးကၢ်ဒုးဒီးစုဒ့တခီန့ၣ်ဒုး လဲၤဃီၤလူၤဝဲအပၢ်န့ၣ်ဒုး ဖးယီၤပှၤကိးဝီန့ၣ်, အဃိန့ၣ်န့ၣ် ဖးကၢ်တဂၤအံၤန့ၣ် လူၤဃုဝဲအပၢ်န့ၣ်နီၤ, ဟဲဃီၤတုၤဝဲဖဲတပီၤလါဖဲန့ၣ်ဒီး ဃုဝဲအပၢ်ယ့ၢ်လီၤ. ဃုဝဲအပၢ်ဒီးကိးဝဲဒီးလူၤဝဲသ့ၣ်တခိၣ်ဝံၤတခိၣ်အတၢ်လဲၤတလၢတခိၣ်ဝံၤတခိၣ် တမ့ၢ်လၢအပၢ်ဘၣ် တၢ်န့ၣ်တၢ်ဂ့ၤအီၤလီၤ. လဲၤလဲၤလဲၤဝဲဒီးဖးကၢ်န့ၣ် လီၤမၢ်ဝဲဒၣ်ဖဲန့ၣ်လီၤ. မ့ၢ်လဲၤတုၤဖဲလဲၣ်တုၤ, က့ၤတုၤဖဲလဲၣ်န့ၣ် ဖးယီၤပှၤဃုအီၤတဘၣ်လၢၤယ့ၢ်ဘၣ်. ဖးကၢ်န့ၣ်လီၤမၢ်ဖးထီလၢာ်လီၤနီၤ. ဒီးဖးယီၤပှၤန့ၣ်ဟဲက့ၤဒီးခူၣ်လီၤက့ၤဝဲဖးကၢ်အမါ, ဒီးခူၣ်လီၤက့ၤဝဲဖးကၢ်အဖိ, ဒီးဖးယီၤပှၤန့ၣ်န့ၣ် အိၣ်ဝဲလၢဟံၣ်ပူၤဒီး ထုးကဆှီလီၤက့ၤဝဲတၢ်သွံၣ်လၢအလီၤယွၤလီၤ. ခူၣ်လီၤဘၣ်ဘၣ်ဒွဲၣ်အူဒွဲၣ်ဆှီထီၣ်က့ၤပၠးဝဲ ထီၣ်ကၠိၣ်ဆီကၠိၣ်သ့ၣ်တဖၣ်န့ၣ် အီၣ်ဝဲတဘူၣ်ဘၣ်မး ဒွဲၣ်အူထီၣ်က့ၤဝဲ အဃိန့ၣ် ဖးယီၤပှၤအိၣ်န့ၣ် ခိးဝဲဖးကၢ်တနံၤတနံၤ ဖးကၢ်တဟဲက့ၤလၢၤဘၣ်လီၤဒီး ဖးယီၤပှၤသ့ၣ်ညါဝဲလံနီၤ. ဖးကၢ်ဒုးလီၤမၢ်လံ, ဘၣ်တဘၣ်တၢ်အီၣ်ဝံၤအီၤလံဧါနီၤ. ဖးကၢ်လီၤမၢ်ပ့ၤ အဃိန့ၣ်န့ၣ် ဖးယီၤပှၤန့ၣ်န့ၣ် တမၤယံာ်မၤနီၢ်လၢအသးယံာ်ဘၣ်နီၤ. အီၣ်ဝဲဖးယီၤပှၤဒီးတဖျၢၣ်ဒုးမ့ၢ်ပာ်ကၢ်အံၤဒုး, ဟ့, ဖးယီၤပှၤအံၤတဲန့ၣ် ဖးယီၤပှၤတမၤယံာ်မၤနီၢ်လၢအသးယံာ်ဘၣ်. ကွၢ်ဝဲဖးကၢ်ဒီးတဖျၢၣ်အံၤမ့ၢ်ပာ်ကၢ်အံၤဒုး တၢ်တဂ့ၤတၢ်တဝါကဟဲထီၣ်အိၣ်က့ၤတၢ်ဒီးကလံၣ်ကလီပှၤကညီလၢဟဲလၢလီၢ်ခံဒီး ဖးယီၤပှၤဒွဲၣ်ထီၣ်က့ၤဝဲကျါသးဆိကမိၣ်သးတၢ်လီၢ်ဆှဲတၢ်တဂ့ၤတၢ်တဝါတအိၣ်လၢၤဘၣ်ဒီး ဘၣ်တဘၣ်ဖဲတၢ်နၢ်ဟူတၢ်သီၣ်တနၤန့ၣ်ဒုးတၢ်တဆၢကဘၣ်ဟဲ ဒီးဖးယီၤပှၤန့ၣ်က့ၤမံကဒါဝဲလၢဒဲန့ၣ် က့ၤမံတဂၤနီၤ. ကတီၤဘၣ်လၢဘၣ်ကူးဘု ဖးကၢ်တပၢၢ်ထီၣ်လၢၤဘၣ်. ကတီၤဘၣ်လၢဘၣ်ပိာ်ဘု ဘၣ်ဃးဘု ဘၣ်ဝံဘု ဖးကၢ်တပၢၢ်ထီၣ်လၢၤဘၣ်. ကတီၤဘၣ်လၢဘၣ်ယီၢ်ဘု ဖးကၢ်တပၢၢ်ထီၣ်လၢၤဘၣ်. တဘျီန့ၣ် ဖးယီၤပှၤသ့ၣ်ညါလံ ဖးကၢ်ဒုးသံလံ ဖးကၢ်လီၤမၢ်လံ. ဒီးဖးယီၤပှၤန့ၣ်န့ၣ် ကျိချံပှၤသၣ်ဘျါအ့ၣ်ပှၤသၣ်လၢကတဲာ်ကတီၤပာ်ဝဲသ့ၣ်နီၤ, လိၣ်လီၤက့ၤဝဲမၤကိၢ်မၤကဆှဲမၤကဆှီက့ၤဝဲဒီး, ဝံၤဒၣ်ဝဲဒီး, ကစဲးထီၣ်ဝဲလၢပှၢ်ပူၤတပၤနီၤ, ဆိကမိၣ်ဝဲကထီၣ်ဝဲလၢမုၢ်ထီၣ်တကပၤလီၤ. ဘၣ်ဆၣ်သနာ်က့န့ၣ်နီၤ လၢတၢ်သ့ၣ်နီၣ်ဘၣ်ဖါကၢ်အပူၤဒီးတဲထီၣ်ဝဲန့ၣ်, ဖါကၢ်ဧၢ တဲဒၣ်အိၣ်ဒီးနၤဒီးအီၣ်ဘၣ်ထွဲနဘျုး ဒီးမၤစၢၤလီၤဘၣ်သး တဲဒၣ်နာ်က့ဒုးဝံသးစူၤလီၤ, လၢနဖိဒီးနမါဒုး လီၤမၢ်သဒၣ်နၤနီၤ, ဘၣ်ဆၣ်ဒီးနကစၢ်စ့ၢ်ကီးနလီၤမၢ်, ဒီးနမံၤပှၢ်စ့ၢ်ကီး, ဒီးနထိၣ်နဆီဒီးနဟံၣ်ဒုးတၢ်ဒွဲၣ်ထီၣ်က့ၤလံ တဲဝဲဒၣ်, အဃိန့ၣ် တဘၣ်ပာ်ဒ့ၣ်ပာ်ကမၣ်လိာ်သးတဂ့ၤ တဲဝဲဒၣ်. ဒီးဖးယီၣ်ပၢ်န့ၣ် ကလဲၤကဆဲးလဲၤလီၤန့ၣ် တဲဒၣ်ကန့ၣ်ဝံၤဒီး, ဘၣ်လၢဂီၤခီဝဲဒၣ်န့ၣ်, ဂီၤခီ, ကဆဲးလဲၤကထီၣ်လၢပှၢ်ပူၤလီၤ. နကနၣ်န့ၣ်န့ၣ်လၢ ဟဲညီနုၢ်ကျဲတကပၤန့ၣ်န့ၣ် အဖါကၢ်တဂၤဟဲဂီၤကဒီးနၤ, စုဒ့တကပၤ, ဝံၤဂီၤဒီးကျိလၢချၢက့ၤတကိး, ဟ့ၣ် ဖးယီၣ်ပှၤကွၢ်ပှၤတဂၤဖါကၢ်မး, ဟဲဂီၤမၤဃဲဃဲနီၤ, ဟဲဂီၤဒီးဆ့ကၤဒုးတဘ့ၣ်ဃီလၢညါကအလီၤမၢ်တနံၤန့ၣ် အကါဆ့ကၤတဘ့ၣ်န့ၣ်နၤ, ဆ့ကၤဃးယုၢ်ဆ့ကၤ စုထီတဘ့ၣ် တဘျီလီၤဒုးဒီး ဖါကၢ်န့ၣ်တဲဒၣ်ဧၢ ခွါ, ဒိၣ်ဝါဝဲတဲခိးလိာ်သးက့ၤတဲဝဲ, ဒီးဖးယီၣ်ပှၤတဲအီၤန့ၣ်နီၤ နဒိၣ်ဝါဒီးတၢ်စံၣ်မ့ၢ်သးနလီၤမၢ်တၢ်အီၣ်နၤဖးယံာ်လံဒီး, တၢ်အီၣ်ဖးယံာ်ဝဲလဲၣ်တဲဝဲဒၣ်, လၢလၢ လီၤမၢ်ဝဲတဟးကျဲတဘၣ်လၢၤတဲဝဲ ဃုက့ၤဟံၣ်ဃုဃီတဘၣ်ဘၣ်တဲ, ဒွဲၣ်ထီၣ်ဟံၣ်လၢာ်လံဒီးတဲဝဲ ဒွဲၣ်ထီၣ်လၢာ်လံ ဒီးတၢ်ဖိသၣ်မါကၠိၣ်စီၤမးတဲဝဲ သးခူၣ်လီၤဘၣ်ဘၢနၤလၢာ်လံ. ဖဲန့ၣ်တဘျီဒုးဒီး အဝဲတဲဒၣ် ဖါကၢ်န့ၣ်တဲဖးယီၣ်ပှၤန့ၣ်နီၤ, တဲဒၣ်ဒိၣ်ဝါဧၢ တဲဒၣ်ဒီး နကလဲၤနကက့ၤမးဖဲလဲၣ်တဲဝဲဒၣ် နတခိးလိာ်သးယါတဲဝဲ, ပိာ်လိာ်သးခံဆူၣ်မးဒီး တဘျီလီၤဖးယီၣ်ပှၤန့ၣ်တဲအီၤန့ၣ်နီၤ, တၢ်ဆိကမိၣ်ဒုးတၢ်ကလဲၤထီၣ်ကဒါက့ၤလၢ မုၢ်ထီၣ်ကစၢၢ်ဒီးကပၤမး တၢ်ပာ်တ့ၢ်ဒံး တၢ်ဒ့ၣ်တၢ်ကမၣ်ခံဖျၢၣ်ဒံး. အဝဲတဲဖးယီၣ်ပှၤန့ၣ် တလိၣ်လဲၤလၢၤဘၣ်တဲဝဲဒၣ်, အိၣ်ဝဲဒၣ်ပတၢ်ပမၤတၢ်ပတၢ်ပအီၣ်တၢ်ပတၢ်န့ၣ်ဂ့ၤဒၣ်ဃီဃ့ၢ်. တဘျီလီၤဖးယီၣ်ပှၤကနၣ်အံၤပှၤတဂၤတၢ်ကတိၤလီၤဆီဒၣ်လံ ကတဲာ်ကတီၤဒီးယၤမုၢ်နီၤဒီး ပကလဲၤတၢ်တကိးတၢ်ဒီး လဲၤပှ့ၤသကိးကျိချံ မၤသကိးဘျါအ့ၣ် ဒီးပှၤလၢကလဲၤတၢ်ဒီး အီၣ်လီၤဒီးအခိၣ်သ့လီၤဒီးဖးကၢ်ဒီး တၢ်တနံၤညါတၢ်ကတိၤလီၤဆီဒၣ်လံ လီၤဂာ်လၢအတြီဒီး တဘျီန့ၣ်ဖးယီၣ်ပှၤတဲဒၣ် နတဲဝဲသးတဒီး တဲဒၣ်နၤန့ၣ်ဖးကၢ်မ့ၢ်ဖးမနုၤလဲၣ်တဲဝဲ မ့ၢ်ပှၤလၢအီၣ်ဖးကၢ်န့ၣ်နၤလီၤတဲဝဲ. တဘျီလီၤဒုးဒီးနံၤထီၣ်ပသ့မးဝဲန့ၣ်နီၤ, အစုဒ့လၢအတူၢ်တခီန့ၣ်န့ၣ်န့ၣ်ဒီး ဃုထီၣ်မးဝဲလၢအချၢခံန့ၣ်န့ၣ် အစုဒ့အိၣ်မးခံခီဒဲး တမ့ၢ်လၢဖးကၢ်ဘၣ် ဖးယီၣ်ပှၤသ့ၣ်ညါဝဲလံ. တၢ်မ့ၢ်က အစုဒ့လၢအထွဲတခီန့ၣ်န့ၣ်နီၤ တၢ်တဲဝဲအိၣ်ဒီး အစုမ့ၢ် အစုမုၢ်န့ၣ်အိၣ်တဘိလီၤနီၤ. အစုမုၢ်တဘိန့ၣ်ဒုး အ့ၣ်ဒီးဃဲၤအ့ၣ်ဒီးကွၢ်နီၤ ပျံၤကီးဝဲတကွံထူၣ်လၢပှၤသူၣ်ဝဲဖဲဒဲခီၣ်ထံးတထူၣ်ခံထူၣ်န့ၣ် တဲဖျါဖျါ မုၢ်ဆါခီလံတက့ၢ်, ဖးယီၣ်ပှၤခးလီၤဝဲအီၤန့ၣ်န့ၣ် အိၣ်ဒီးန့ၣ် ဘၣ်ဝဲန့ၣ်န့ၣ် အဝဲထိၣ်လီၤမၢ်မးသးဆှံလီၤနၤ, အစုမုၢ်ဒုးအိၣ်တဘိလီၤ. အစုမုၢ်အိၣ်တဘိဒုးအ့ၣ်ဒီးဃဲၤအ့ၣ်ဒီးကွၢ်နီၤနီၤ. အစုမုၢ်အိၣ်တဘိတမ့ၢ်ဘၣ် ဒီပုၢ်ဝဲၢ် အစုတခီန့ၣ် အမုၢ်အိၣ်တဘိလီၤ. အစုဝဲတခီသ့ၣ်အမုၢ်အိၣ်တဘိလီၤ ခံခီ ပှၤ ဖးယီၣ်ပှၤန့ၣ် ဘၣ်မနုၤဃိလၢတၢ်ဟဲလံၣ်န့ၢ်ဟဲလီန့ၢ်အီၤလၢမုၢ်ဆါခီန့ၢ်လံန့ၣ်, န့ၢ်လဲၣ်န့ၣ်နီၤ, ယသ့ၣ်ညါန့ၣ်မးနီၤ အဝဲဒၣ်ခီပညီလၢအဝဲဒၣ်န့ၣ် ဆိကမိၣ်က့ၤ တၢ်လၢအပူၤကွံာ်အါတလၢ, ဒီးတၢ်ခံးတၢ်နၤသ့ၣ်နုာ်လီၤလၢခိၣ်နူာ်ပူၤအါတလၢ, တၢ်သယုၢ်သညိသ့ၣ်မးနီၤ, အဃိန့ၣ် တၢ်ဟဲလံၣ်န့ၢ်ဟဲလီန့ၢ်အီၤန့ၣ်, ယသးပ့ၤနီၣ်တဲတခါဒီပုၢ်ဝဲၢ်နီၤ လၢဖးယီၣ်ပှၤဒီးဖးကၢ်တဲသကိးတၢ်တနၤန့ၣ်နီၤ လၢတၢ်ဟဲမၤသံဝဲဒၣ်ဖးကၢ်အမါတနၤန့ၣ် ဖးကၢ်ဒီးဖးယီၣ်ပှၤန့ၣ် တဲလိာ်သးတၢ်ဂ့ၢ်တခါ ဘၣ်ဃးဝဲဒၣ်လၢ ဖးယီၣ်ပှၤန့ၣ် တဲဒၣ်လၢတၢ်လဲၤထီၣ်လၢကစၢၢ်ခံဖျၢၣ်တဖျၢၣ်န့ၣ်နီၤ, လၢသ့ၣ်ဂီၤကျါအမဲာ်ညါ တချုးတုၤလၢသ့ၣ်ဂီၤကျါဘၣ်နီၤ, န့ၣ်န့ၣ်န့ၣ် တၢ်တိၢ်ဒီးတၤအုးဖးဒိၣ်ဖဲန့ၣ်တဒုနီၤ, ဖဲတၢ်လီၤဖးဒီးကၠီလူၤန့ၣ် တၢ်တိၢ်ဒီးကယူၤပှၢ်ဖးဒိၣ်တဒု, ကယူၤပှၢ်ဝဲန့ၣ် တအီၣ်သးဘၣ်နီၤ တဲဝဲဖးကၢ်န့ၣ်န့ၣ်, ဘျီန့ၣ် ဖးကၢ်တဲအီၤတခါနီၤ, ဖးကၢ်တဲအီၤဘၣ်တဘၣ်ကယူၤပှၢ်ဝဲန့ၣ် အီၣ်နၤ နာ်က့အီၣ်နၤတန့ၢ်ဘၣ်အဃိဒီး တအီၣ်လၢၤနၤဘၣ်နီၤ, နၤအံၤနဘ့ၣ်နကုမၤဒိၣ်မး အဃိန့ၣ်န့ၣ်န့ၣ် ဖးယီၣ်ပှၤတဲ မ့မ့ၢ်ယါဒုး တၢ်မ့ၢ်လဲၤဘၣ်အတီၤဒုး တၢ်ကလဲၤကွၢ်ကွၢ်တဘျီနီၤ, မ့ၢ်ဂ့ၢ်လဲၤတၢ်လီၢ်ဝဲန့ၣ် တၢ်အဂ့ၤတအိၣ်ဘၣ်မး ဖးကၢ်တဲဖးယီၣ်ပှၤန့ၣ်န့ၣ်, အတအီၣ်နၤဘၣ်ဒုးတမ့ၢ်ဘၣ် ကအီၣ်တၢ်အီၣ်ဝဲတန့ၢ်ဘၣ်, တၢ်လီၢ်ဝဲန့ၣ် တၢ်ယူးအလီၢ်လီၤဒီး ကစၢၢ်သ့ၣ်တဖၣ်န့ၣ်န့ၣ်, အဃိန့ၣ်နီၤ, ဖးယီၣ်ပှၤတဲ မ့ၢ်ယါဒုး တၢ်မ့ၢ်လဲၤထီၣ်ဘၣ်တီၤဒုး တၢ်ကလဲၤကွၢ်ကဒါက့ၤလ့တဖျၢၣ်န့ၣ်တဘျီ, ဒီးဖးယီၣ်ပှၤဒီး ခးဝဲတၢ်တဒုန့ၣ်ဒီး တၢ်လီၤမၢ်န့ၣ်နီၤ, ဆူၣ်ပူၤလီၤတၢ်ဟဲဖျါထီၣ်က့ၤမး တၢ်တီၢ်အနၢ်တကးထံးန့ၣ် တၢ်ဖီၣ်ဝဲဖးနၢ်ပၢ်, ဖးယီၣ်ပှၤအနၢ်န့ၣ်န့ၣ် ပှၢ်ဖးယီၣ်ပှၤအနၢ်ဆံးမးအံၤလီၤနၤ, အစုမုၢ်ခံဘိဖိလီၤန့ၣ်န့ၣ် ပှီၤဝဲပှၤနၢ်ကုန့ၣ်န့ၣ် အ့လၢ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  တမ့ၢ်ပှၤဖိသၣ်ပှီၤတၢ် အိၣ်အကနၣ်အ့ၣ်ပၠး နာ်က့ဒုးတနုာ်ဒုးတနုာ်အါဘၣ် နာ်က့ဘျိးထီၣ်ညီက့နီၤ. လီၤဂာ်ဒ်သိးပှၤစုဘၣ်ကွၢ်လၢတၢ်ဆူၣ်တၢ်မဲ ဖီတၢ်ဆူၣ်မဲဖိယါန့ၣ်န့ၣ် ဖဲပှၤကနၣ်ဝဲပှၤဝဲဒုး ခးဒီးခးတဘၣ်ဘၣ် အိၣ်ထဲပှီၤတၢ်တထံၣ်တထံၣ်နီၤ. ဖဲပှၤထီၣ်ထီၣ်ဝဲအဃဲၤတဘ့ၣ်ယံၤနၤ ဃဲၤမၤကူၤဝဲ ဒီးဖဲအတၢ်န့ၣ်န့ၣ်အီၤဒ်န့ၣ် ဖျါထီၣ်ဘျါဘျါ လီၤမၢ်ဘျါဘျါ ဖျါထီၣ်ဘျါဘျါ လီၤမၢ်ဘျါ ဖဲပှၤတၢၢ်လီၤဝဲအကျိဒီး ဖဲပှၤတဲအီၤန့ၣ်နီၤ နမ့ၢ်တဲလီၤသးလၢနကဲပိာ်ခွါဒီး နအီၣ်တူၢ်အီၣ်ကလီၤပှၤဖိပှၤမါဒီးပှၤကစၢ်ဒီးပှၤမံၤပှၢ်ဒီး အဝဲနအီၣ်ပၠးပှၤထီၣ်သွံၣ်ဆီသွံၣ်န့ၣ် လိၣ်ဖျါထီၣ်နသးခဲကဲတဲဝဲ လိၣ်ဖျါထီၣ်နသး ယတမၤလၢကျိလၢဝၣ်လၢၤဘၣ် ယကမၤလၢဃဲၤယံၤလီၤ. နမၤလၢနစု ယမၤလၢယစုလီၤ. နမ့ၢ်တတဲလီၤနသးလၢနကဲထံကစၢ်ကီၢ်ကစၢ် နပျံၤတၢ်ဖုးတၢ် နမ့ၢ်တတဲလီၤနသးလၢနကဲပိာ်ခွါဘၣ် လိၣ်ဖျါထီၣ်နသးဘၣ်. တဘျီလၢတၢ်တဒုန့ၣ်သ့ၣ်ပှံၢ်ထီၣ်ဝဲယၤသ့နီၤ ဖးယီၤပှၤတဲအီၤယါန့ၣ်လီၤဒီး လိၣ်ဖျါထီၣ်ညီမးအသးန့ၣ်န့ၣ်န့ၣ် ခံဒုန့ၣ်န့ၣ်န့ၣ် အမိၢ်တဒုဖးတဒု တၢ်တခါဃီ အဟဲယူၢ်လီၤဖးယီၤပှၤမံၤပှၢ်န့ၣ် မုၢ်ဆါခီလံတက့ၢ် အဝဲန့ၣ် မ့မ့ၢ်လၢပှၤဟဲဘၣ်အတီၤဒုး ပှၤကတဲလၢဖးယီၤပှၤန့ၣ်ပျုၢ်လီၤ. ပှၤဂၤထံၣ်တန့ၢ်ဘၣ် တၢ်တခါအံၤ လိၣ်ဖျါသးလၢဖးယီၤပှၤမဲာ်ညါလီၤမး. ဖးယီၤပှၤမးထံၣ်တန့ၢ်ဘၣ် နာ်က့ဖးယီၤပှၤန့ၣ် တၢ်ဒီးအီၤမးနီၤ ဖးယီၤပှၤတၢ်အီၤ တဘျီန့ၣ်ဟဲတဖိဝဲန့ၣ် ဖးယီၤပှၤကျီဒီး အစုမုၢ်ဒီး ဖးယီၤပှၤဃဲၤန့ၣ် ပၢပၢန့ၣ် ဖးယီၤပှၤဃဲၤကနၣ်လၢ အ့ၣ်အ့ၣ်မးမးန့ၣ်ပိာ် ဒီးတၢ်တဂၤန့ၣ် အစုမုၢ်နာ်က့တူာ်ယဲလီၤ. စုမုၢ်တူာ်ဒီးဖးယီၤပှၤဃဲၤကနၣ်ပိာ်န့ၣ် စုမုၢ်တူာ်လီၤဒုးကိးပသူဝဲဖဲန့ၣ် ဖးယီၤအိၣ်တ့ၢ်လၢအမိၢ်တဒုန့ၣ်န့ၣ် ကၢ်ဝဲတစဲးအမိၢ်ဒုန့ၣ် ပှၤ စံၣ်စံၣ်ထီၣ်ဝဲဖးယံၤ လၢဃုာ်ခံန့ၣ်န့ၣ် အိၣ်လၢဃုာ်ခိၣ်စံၣ်တုၤလၢဃုာ်ခံန့ၣ်န့ၣ် လၢတပီၤကျါကွၢ်စူၣ်ဝဲဖးယီၤပှၤန့ၣ် ဒီးဖးယီၤပှၤကွၢ်အဖးတဒုန့ၣ်ဒုး စုမုၢ်တူာ်ခံဘိဒဲးလံ ဟဲဖှီတၢ်အီၤဒုး ခံဘျီ ခံခီခံခီန့ၣ်အစုဒ့ ဖးယီၤပှၤဟံးထီၣ်ဝဲဒၣ်ဃဲၤဒီး ဃဲၤပိာ်ဘ့ၣ်န့ၣ်လီၤ တၢ်ဂၤဘၣ်. ဖးယီၤပှၤတမိၣ်သးမၤလၢကျိဘၣ် တၢ်ကတိၤဒီးတၢ်ကတိၤလီၤ. ဖးယီၤပှၤတဲအီၤန့ၣ်နီၤ ခဲခဲဒုးလၢယတကိးအခၢၣ်စးဒုး ယကဟ့ၣ်ကၣ်ဂ့ၤ ယကမၤသးမံဂ့ၤတကိးဖးကၢ်မး. အဃိန့ၣ် တချုးသးမၤသံနၤဘၣ်သးကစၢ်နၤတဲဝဲ နလဲၤပာ်သးတကိးဖးကၢ်ဖဲလဲၣ်တဲဝဲ. အဝဲတဲဆၢဝဲတၢ်ကတိၤတဖျၢၣ်ဃီလၢအတဲဆၢဖးကၢ်မးန့ၣ် တဲဒၣ်နတကိးဖးကၢ်န့ၣ်နီၤ နမ့ၢ်အဲၣ်ဒိးထံၣ်အဃံဒုးသးပျဲနၤသ့တဲဝဲဒၣ်. သးပှဲၤလီၤဖဲတကွံထူၣ်ခီၣ်ထံးတဲဝဲ. မ့မ့ၢ်အဖံးအညၣ်ဒီးအသူၣ်အသးဒုးသးအီၣ်လံ. ဖးယီၤပှၤကျီလီၤဝဲအကိာ်ဘိန့ၣ် အခိၣ်သၣ်ဃံတဖျၢၣ်ဖျိးလၢတကွံထူၣ်ကပၤ အ့ၣ်ဝဲတကွံထူၣ်န့ၣ် တကွံထူၣ်ဃ့ညီသွး ပှၤထဲထဲန့ၣ်ညါနီၤ. မ့ၢ်အ့ၣ်ဘၣ်နၤဒုးနမၤတပ့ၢ်ဘၣ်ဒီပုၢ်ဒီဝဲၢ်သ့ၣ်. ဒီးနကနၣ်လၢအမိၢ်တဒုန့ၣ် တုၤလၢအဖါဒုန့ၣ် သံလီၤပျံၤတၢ်အီၤသ့နီၤ စံးဝဲသုဘၣ်န့ၣ်န့ၣ် တစံးထီၣ်လၢကစၢၢ်ဖးဒိၣ်သ့ၣ်တဖၣ်န့ၣ်ဘၣ် စံးဝဲလၢ အဝဲတၢ်လူၢ်တၢ်တြီၤဖဲန့ၣ်တဘူးတယံၤဖဲန့ၣ်န့ၣ် ဖးယီၤပှၤနၢ်ထံၣ်ဒီးဖးယီၤပှၤနၢ်တမၤယံာ်မၤနီၢ်သးယံာ်ဘၣ်ဧါ. တၢ်မုၢ်ဘှၢ်ဝဲန့ၣ်စံၣ်ဖဲန့ၣ်လီၤဒီး ယကလူၤယံာ်လီၤဧါ. ဖးယီၤပှၤ ဃးသူထီၣ်ဝဲ ကျိချံပှၤသၣ်ဒီးထၢၣ်ဒီးမီၤ ဒီးလူၤဝဲတၢ်မုၢ်ဘှၢ်ဝဲန့ၣ်နီၤ လူၤထွဲဝဲအခံန့ၣ် တၢ်အိၣ်ခံဒုဧါ အစုမုၢ်ဒုးအိၣ်ခံဘိလီၤ ခံဒုန့ၣ် စုမုၢ်အိၣ်လွံၢ်ဘိလီၤ. ဖးယီၤပှၤလူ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 ၤ တၢ်တဒုအကျိၤဒုးက့ၤဖဲလၢအကျိၤဒီဖျါလၢာ်ဒီးတုၤလၢပှၢ်ပူၤလီၤ. တမ့ၢ်ထီၣ်လၢကစၢၢ်တကပၤဘၣ် ပှၢ်ခီၣ်ထံးယါန့ၣ်နီၤ ဒ်သိးလၢညါကယတဲသုသုနီၣ်ဒံးဧါ. ကၠီၤလူၤဒီးဖးယီၤပှၤဟးပိာ်ဝဲဒၣ်ပှၢ်ခီၣ်ထံးလဲၤ ကဒိကဒိကဒိန့ၣ် ဘၣ်ယိၣ်ဝဲလၢမ့ၢ်ထီၣ်ကစၢၢ်တၢ်ကဂၢၢ်န့ၣ်ဧါ. တဘျီအံၤမၤဘုမၤဟုဝံၤထီၣ်အံၤလံလီၤဒီး တၢ်ကလၢၤထီၣ်တစဲးအံၤလံ. ဖးယီၤပှၤလူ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 ၤ ပှၢ် ပှၤဝဲဒၣ်တထံၣ်လၢၤဘၣ်ဒီး မုၢ်ဟါညီက့ဒီး မုၢ်ခံးလီၤညီခံးဆီခံးဆီဒီး ဖးယီၤပှၤကွၢ်ဝဲသ့ၣ်ကွၢ်ဝဲလၢဘၣ်ဘၣ်တခိၣ်ဒီးထီၣ် မံအိၣ်ဘှံးအိၣ်သါဝဲန့ၣ်နီၤ. ဖးယီၤပှၤဆိကမိၣ် တချုးလၢတၢ်လဲၤထီၣ်ဒံးလၢကစၢၢ်ဘၣ်ဒီး တၢ်ကဘၣ်က့ၤခူၣ်လီၤဘၣ်ဘၢက့ၤ ဖးကၢ်ဃံဒီးတၢ်ကဘၣ်မၤဂ့ၤဂ့ၤဒံးနီၤ. အဘှဲၣ်ဝဲဖဲတကွံထူၣ်ခီၣ်ထံးလီၤတဲဝဲ ဖးယီၤပှၤအိၣ်နၤ အိၣ်ဒီတနၤတၢ်တသီၣ်တၢ်တသဲဘၣ်နီၤ ဘူးလၢမုၢ်ကဝါထီၣ်ဘၣ် 2 နၣ်ရံၣ် 3 နၣ်ရံၣ်တကပၤန့ၣ် မုၢ်ဝါထီၣ်ကရ့ကရ့ ဖးယီၤပှၤကွၢ်လီၤဝဲ ထီၣ်တဒုဟဲက့ၤလီၤမၤကူၣ်ဃူကူၣ်ဃူဒီး ကသါမၤခရူၣ်ခရူၣ်ဘၣ်ဂ့ၤလဲၣ်. ဖးယီၤပှၤကွၢ်လီၤဝဲန့ၣ် ထီၣ်ဝဲဒုး မ့ၢ်ခးဒုးကအီၣ်ဘၣ်နၤ, တၢ်မုၢ်ပှၢ်န့ၣ် ဆိကမိၣ်တထံၣ်လၢၤဘၣ်တဲဝဲ, တၢ်ကခးလီၤတဲဝဲ. ဖးယီၤပှၤဂီၤလီၤဝဲကျိဘၣ်ဘၣ်န့ၣ်နီၤ, ထီၣ်တဒု တမ့ၢ်ဘၣ် ထီၣ်တဒုအကိာ်ဘိသွံၣ်လီၤရၤလံ, ဖးယီၤပှၤကွၢ်ဝဲန့ၣ်မးနီၤ, ဖးယီၤပှၤဒုး ထီၣ်ဖးတဘ့ၣ်ပှံၤတဘိက့ၤလီၤနၤ, တဘျီဒုးတမူတအိၣ်တကိးတအိၣ်လၢၤဘၣ်. ထီၣ်တဒုလီၤဂာ်လၢပှၤခးဘၣ်ဒိဝဲလံအီၤဒီး ထီၣ်တဒုဘၣ်ဒိမး. တဘျီလီၤဒုးဒီး ဖးယီၤပှၤကွၢ်လီၤဝဲန့ၣ် ကျိအလီၢ်နၤတၢ်တခါအံၤဒုး, ဒီးယတနၢ်ဟူကျိပိာ်သီၣ်ပိာ်သဲလီၤ. မ့ၢ်ထီၣ်တဒုပှၤခးဘၣ်ဒိအီၤလၢဖဲမုၢ်ဆါလံဃီ. ဒီးဖးယီၤပှၤခးတံၢ်လီၤဝဲထီၣ်တဒုန့ၣ်တထံၣ်ကဒီးဒီး ဘၣ်ဝဲခိၣ်တၢ်ဃံန့ၣ်လီၤအီၣ်ကြၤဖဲန့ၣ်နီၤ. အဃိန့ၣ်ဒီးထီၣ်တဒုန့ၣ်ရ့ဖဲန့ၣ်န့ၣ်, တဘျီလီၤဒီး ဖးယီၤပှၤစံၣ်လီၤလီၤဒုးဒီး မုၢ်ခံတၢ်နၤနၤတပျံၤတၢ်ဘၣ်နၤပှၤန့ၣ်, စံၣ်လီၤလီၤဒုးဒီး ကနၣ်ဝဲက့ၤစံၣ်သီၣ်တဂၤ ဖးယီၤပှၤဂီၤဂီၤကျိန့ၣ်နီၤ ချ့မး လၢပှၤက့ၤစံၣ်သီၣ်ဝဲဖြးဖြးဖြးနၤ ဝဲဂီၤဝဲကျိမတၤလဲၣ် ကွၢ်အၢပှၤကညီဒီး ဝဲကွၢ်ထံန့ၣ်, ဖးယီၤပှၤဒီးနမ့ၢ်မတၤလဲၣ်, နမ့ၢ်ကဲတၢ်ဝံတၢ်နါဒီးအခးသံနၤလီၤ. ကဲဖိဒိၣ်ဧၢ တမ့ၢ်တၢ်ဝံတၢ်နါဘၣ်တဲဝဲ, အခးအီၣ်ထီၣ်တဲဝဲ ထီၣ်တဒုဟဲက့ၤလိၤဖဲအံၤဒီးတဲဝဲ, တၢ်ခးလၢမုၢ်ဆါလံ တၢ်ဟဲလူၤအသွံၣ်လီၤကျိအံၤ, အီဖးယီၤပှၤတဲနတၢ်အံၤထီၣ်တဒုယၤသိတဲဝဲအံၤအိၣ်ဖဲအံၤ ဒီးဖိဒိၣ်ဧၢဒီး လၢမုၢ်ခံလၢတၢ်နါဒီး နကဲပှၤကူပှၤကညီလဲၣ် နကဲတၢ်မနုၤလဲၣ်တဲဝဲ. ဖးယီၤပှၤတဲ နဲနလူၤထီၣ်သးဝဲတၢ်လူၤတၢ်ယူၤမုၢ်ပှၢ်တဒုဧါ, အစုမုၢ်အခံဘိလီၤတဲဝဲ. အၢ ဖိဒိၣ်ဧၢ တၢ်တဒုန့ၣ် သးခးသံလံမးတဲဝဲဒၣ်, တၢ်ခးသံလံတဲဝဲဒၣ် သးဟဲလူၤထီၣ်ဒီးသးတိၢ်ဝဲလၢကျဲသးခးသံအီၤတဲဝဲ. အဃိန့ၣ် သးခးသံအကၠိၣ်န့ၣ် နမ့ၢ်အဲၣ်ဒိးဃုဒီးလဲၤကွၢ်ဖဲကစၢၢ်ခီၣ်ထံးဖဲန့ၣ်န့ၣ်တဲဝဲ, တၢ်ဝဲသးတစ့ၣ်ဝဲစါဘၣ်နီၤ တၢ်မုၢ်ပှၢ်တဒုန့ၣ် သးခးသံလံ သးဟဲလူၤလၢထီၣ်တဲဝဲ. ဒီးတၢ်ထီၣ်တဒုသံညီတဲဝဲ, အၢ သးခးသံက့ၤနၤတဲဝဲဒၣ် သးကွၢ်ဒီးအဘၣ်ဒိအလီၢ်အိၣ်ပၠးဟဲက့ၤလီၤကသါမးဃိဃိ. တဘျီနီၤဒုန့ၣ်နီၤ ဖါတံၢ်တဂၤညါအိၣ်ထီၣ်ဒုးအိၣ်ထီၣ်န့ၢ်ဖးယီၤပှၤတစဲး နာ်က့ ကဘီၣ်န့ၢ်ကၠီၤလူၤဒံးနီၤ, ပှၤတၢ်တပာ်ဖျါဝဲအမံၤဘၣ်နီၤ, အဃိန့ၣ် ပှၤကိးစၢၤဝဲလၢဖါတံၢ်ထီၣ်မံၤဒီး ပကိးလၢဖါတံၢ်ထီၣ်မံၤ, မ့ၢ်ဂ့ၢ်ဒ်လဲၣ်န့ၣ် ဖါတံၢ်ဝဲန့ၣ်နီၤ ခးအီၣ်လီၤထီၣ်လီၤ. အဝဲလူၤဒီးထီၣ်ဒီးစ့ၣ်ဝဲစါထီၣ်လီၤ. တၢ်ဝံတၢ်နါအိၣ်တရီနာ်က့ ခးသံဝဲဝံၤလွဲၢ်လီၤ တခဲဘၣ်. အတၢ်မ့ၢ်တမၤဘၣ်တမၤဝဲဘၣ်. မ့ၢ်ဂ့ၢ်ဒ်လဲၣ်န့ၣ် အဝဲလူၤအီၣ်ထီၣ်ဒီးခးအီၣ်ထီၣ်ဆါအီၣ်ထီၣ်လီၤ. တိဘီၣ်သိၣ်တိတၢ်ကဝဲၤတခဲဘၣ်လူၤထီၣ်, တိဘၣ်ကညီတခဲဘၣ်လူၤထီၣ်လီၤ. တဘျီလီၤဖးယီၤပှၤန့ၣ်တဲအီၤန့ၣ်နီၤ ဒီးဖါတံၢ်ဧၢအိၣ်ဒီးနလူၤမၤထီၣ်လၢ်တဲဝဲဒၣ်. အၢ တၢ်လူၤထီၣ်လီၤတဲ သးလုၢ်အီၣ်ဒၣ်သးသမူလၢလူၤခးအီၣ်ထီၣ်လၢတဲဝဲ သးဖိတအိၣ်မါတအိၣ်က့ဘၣ်တဲဝဲ. ဖးယီၤပှၤတဲအီၤဖါတံၢ်ဧၢ နဲနလူၤလီၤထီၣ်လီၤ. ယဲယလူၤလၢတၢ်ဝံတၢ်နါမး, ယလူၤခးသံတၢ်ဝံတၢ်နါတဲဝဲဒၣ်. မ့ၢ်ဂ့ၢ်ဒ်လဲၣ် တၢ်ဒ်သိးလၢ ဖးယီၤပှၤသ့ၣ်န့ၣ် ပကိးလၢမိၤဆိနာ်ဂ့ၤန့ၣ်, ယဆိကမိၣ်ဒီး မ့မ့ၢ်လၢကီၢ်လီၤဝါသ့ၣ်ကိးဝဲဒီး တကိးဝဲလၢ hunter ယိဘၣ်, ကဘၣ်ကိးဝဲလၢ ghost hunter နီၤ, ပှၤလၢအလူၤခး, ပှၤလၢအလူၤဖီၣ်တၢ်ဝံတၢ်နါ ပှၤလၢအလူၤမၤသံတၢ်ဝံတၢ်နါ, လူၤမၤသံက့ၤတၢ်ခံးအစိကမီၤဒ်နီၤ. အဃိန့ၣ်န့ၣ် ဖါတံၢ်တဂၤန့ၣ်န့ၣ် ဆိကမိၣ်ထံက့ၤဝဲနီၤ. တၢ်တနၤန့ၣ်န့ၣ် ကူလီၤကါလီၤဝဲထီၣ်ဒီးဖးယီၤပှၤဒီး ဖးယီၤပှၤတဲကၠီၤအတၢ်ဂ့ၢ်တၢ်ကျိၤန့ၣ်, စးထီၣ်လၢဒိၣ်ထီၣ်န့ၣ်န့ၣ်, လဲၤဝဲဒ်န့ၣ်တဆီတဆီဒီး တဲပၠးဝဲဖါတံၢ်တဂၤန့ၣ် ဖါတံၢ်တဂၤန့ၣ် ဆိကမိၣ်ထံလဲၤလိၤ. ဖါတံၢ်တဂၤန့ၣ် နီၢ်ကီၢ်ကီၢ်န့ၣ်န့ၣ် တစ့ၣ်ဝဲစါတၢ်ဂၤနီတမံၤဘၣ်. စ့ၣ်ဝဲစါလၢကဘၣ်ခးအီၣ်ထီၣ်ဒီးလူၤအီၣ်ထီၣ်လီၤ. တၢ်ဖါတံၢ်ထီၣ်မံၤဒီးပှၤကိး ဖးယီၤပှၤတဲအီၤန့ၣ် ဝံၤလီၤဝဲတဲဖးယီၤပှၤန့ၣ် နလဲၤပသ့ၣ်တၢ်တဘၢဘၢန့ၣ် ဖိဒိၣ်ဧၢ နတပျံၤလၢနကသံဧါတဲဝဲ. ဖါတံၢ်ဂၤနာ်က့တခဲဘၣ် ပှၤညီပှၤမၤပှၤပ့ၣ်လီၤ. နာ်က့အတမၤဃုာ်တၢ်ဘၣ်တခါလီၤ. ဒီးဖးယီၤပှၤတဲအီၤဖါတံၢ်ဧၢနီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ပမ့ၢ်တလဲၤဘၣ်န့ၣ် လၢပဖိစိၤလံၤစိၤန့ၣ် မ့ၢ်လဲၤဃုအီၣ်ဃးအီၣ်န့ၣ်န့ၣ်, မ့မ့ၢ်ပှၤလၢအဖျဲးဒ်သိးနၤသ့ၣ်ဒ်သိးယၤသ့ၣ်ဒုး တၢ်ကီတၢ်ခဲဒုးလၢအဂီၢ်ဒုး မ့ၢ်အိၣ်နာ်က့ကစၢ် မ့မ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤဒီးပှၤမုၢ်လံၤမုၢ်ပှၢ်ဖိဒံဖိသၣ်ပိာ်မုၣ်ပိာ်မၢၤလၢလဲၤဃုအီၣ်ဃးအီၣ်ဒုး တၢ်ကအီၣ်ကဖီကအီၣ်ကလီလီၤသု. ဖဲန့ၣ်ဖါတံၢ်မၤထီၣ်တဂၤန့ၣ်န့ၣ် ထီၣ်လၢ ထီၣ်ညၣ်လၢအကါအီၣ်ဝဲဒီးအီၣ်ဝဲဖီဝဲဒီးအီၣ်ဝဲဒၣ်တၢ်လီၤတဲာ်က့ၤမးလၢအထးခိၣ်လိၤနီၤ. ဖိဒိၣ်တဲဒၣ်နၤအံၤ နညါကၢ်နာ်က့န့ၣ် နတၢ်ဆိကမိၣ်ဖးထီနီၤ တံၤဒုးတံၤအဲၣ်လီၤထဲတံၤကစၢ်သးလီၤ. တံၤအဲၣ်ဒိးခးအီၣ်ထီၣ်ဒီးကစၢ်အီၣ်ကစၢ်မၤလၢကစၢ်ဘ့ကစၢ်ဖဲအီၣ်ဃုာ်လီၤ. တံၤတအဲၣ်ဒိးလဲၤ တၢ်လီၢ်လၢပှၤလဲၤ တဘူၣ်က့ၤတဘူၣ် တံၤတအဲၣ်ဒိးလဲၤမၤပျီမၤဆှဲ ယၤန့ၣ်ဘၣ်နီၤ. အဃိန့ၣ်န့ၣ် ဖါတံၢ်ထီၣ်မံၤတဂၤအံၤဒီးဖးယီၤပှၤန့ၣ်နီၤ, ဖါတံၢ်ထီၣ်မံၤပိာ်ထီၣ်က့ၤဝဲဖးယီၤပှၤခံဒီးဟဲက့ၤဝဲလဲၣ်. ဖါတံၢ်ထီၣ်မံၤတဲဒၣ်ဖးယီၤပှၤန့ၣ် နတဲဒၣ်ဝဲ မ့မ့ၢ်တၢ်မ့ၢ်တၢ်တီဒီးတံၤကပိာ်နခံမး. အဃိန့ၣ်န့ၣ် ဖးယီၤပှၤတဲအီၤမ့ၢ်တီလီၤတံၤ နမ့ၢ်တနာ်ဘၣ်ဒီးနပိာ်မးနကနၣ်. ဟဲက့ၤဝဲန့ၣ်, ဟဲက့ၤဝဲတုၤလၢဖးယီၤပှၤဒီးလီၤ ဖးယီၤပှၤန့ၣ် ခူၣ်လီၤဘါဘၢက့ၤဝဲဖါကၢ်အဃံလီၤဒုဒီး အီၤဒီးဖါတံၢ်ထီၣ်မံၤန့ၣ် စးထီၣ်ထီၣ်ဝဲကစၢၢ်လၢမုၢ်ထီၣ်တကပၤန့ၣ်နီၤ. အဃိန့ၣ် ထီၣ်ဝဲနၤတဘၣ်နီတမံၤဘၣ်နီၤ, ဒ်သိးဖးယီၤပှၤတဲဝဲအသိးန့ၣ်နီၤ, ကစၢၢ်လၢတၢတၢခံဖျၢၣ်ဒုးတဘၣ်နီတမံၤဘၣ်, တၢ်ကီတၢ်ခဲဒုးကအိၣ်စးထီၣ်လၢမဲာ်ညါခံဖျၢၣ်န့ၣ်နီၤ. ဒီးဖါတံၢ်ထီၣ်မံၤန့ၣ် ထီၣ်ဝဲခီခီဒီးဖးယီၤပှၤန့ၣ် ဒီးတၢ်လီၢ်တၢ်ကျဲလၢအဟဲဝဲလၢညါဒီးကၠီၤလူၤ, ခးကျိအလီၢ် ခးအီၣ်တၢ်အလီၢ်ဒီး လၢၢ်ကပိာ်လ့ကပၤဖီၣ်အီၣ်တၢ်အလီၢ်, ဒီးကူၣ်သ့ကူၣ်ဝါအလီၢ် မံဝဲအလီၢ်သ့ၣ်, ထီၣ်မံဘၣ်က့ၤဝဲထီၣ်လၢဟဲကဲဝဲဒဲဖိကၠီအလီၢ်လၢညါ တနီၤအံၤနီၤ. အဃိန့ၣ်ဒီပုၢ်ဒီဝဲၢ်သ့ၣ်ဧၢ, အကိၢ် 15 ဧါနီၤ, ဒုးပကပာ်ပတုာ်ဆိဖဲအံၤလီၤနီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်, ဂီၤလၢဂ့ၤဟါလၢဂ့ၤလီၤ, အကိၢ် 15 ဒုးကဖုၣ်ဝဲတကဲးနီၤ, မ့ၢ်ဂ့ၤတလဲၤန့ၣ်န့ၣ် အကိၢ် 15 ဒီးဖျါဒီး ဆိကမိၣ်သးလၢ ဖးယီၢ်ပှၤဒီးဖါကၢ်ဒီးကထီၣ်ကစၢၢ်ဒီး ဖးယီၢ်ပှၤဒီးဖါကၢ် ဝ့ၤဝီၤဖဲအဒဲဖဲန့ၣ် ဖါကၢ်ဒီးအဖိအလံၤစီသံလၢာ်နီၤ. နဂ့ၤဒ်လဲၣ်ဒ်လဲၣ်ဒုး ဒီပုၢ်ဒီဝဲၢ်သ့ၣ် ဂီၤလၢဂ့ၤဟါလၢဂ့ၤနီၤ, ယွၤဆိၣ်ဂ့ၤလီၤ, ပကထံၣ်လိာ်သးကိး 16 နီၤ, ဘၣ်တဘၣ်လၢ Friday ဧါ Thursday ဧါ မုၢ်လွံၢ်နံၤဧါ, မုၢ်ယဲၢ်နံၤဧါ မုၢ်ဃုနံၤဧါနီၤ, လၢခဲကတနွံဧါ တထံၣ်ထံၣ်နီၤ, ယမ့ၢ်ချုးမးမးနီၤ, အိၣ်ဆူၣ်အိၣ်ချ့နီၤ, bye bye.